အဆိကတၢၢ်န့ၣ် ယဆၢဂ့ၤဆၢဝါဘၣ်ယပှၤကလုာ် မ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်က့သးကညီၤ ဒီးကနၢၤဒုၣ်နၢၤဒါ ကိးပူၤဖျဲးဒီးတၢ်ခိၣ်ကစူၤနၢ်အံၤ တၢ်မဲအံၤပျ့ၤသွဲး တၢ်လၢပပှၤကလုာ်တုၤတနံၤခီတသ့သ့ၣ်တဖၣ်ဒီး ကစၢ်ယွၤကဆှၢခီဖျိဘၣ်ပပှၤကလုာ်ကညီဖိ ဒိၣ်ပှဲၤလၢအဆံးကတၢၢ်တဂၤဒီးကိးနီၢ်ဂၤဒဲးန့ၣ်မ့ၢ် တံသုးက့ယဲၢ်အတၢ်ဆၢမုၢ်လၢ် ဒီးဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤန့ၣ် တံသုးက့ယဲၢ်ကဟ့ၣ်ဒီးအတၢ်ထံၣ် ဒီးအတၢ်ကွၢ်တၢ်ကနၣ် လၢ ကအိၣ်ဝဲတဘျုးထံၣ်, တချုးလၢလဲၤဒံးဆူတၢ်ဟ့ၣ်ထီၣ်တၢ်ထံၣ်တၢ်ဆိကမိၣ်အံၤဒီး အဲၣ်ဒိး ဒုးကနၣ်ဆိ ဒီပုၢ်ဒီဝဲၢ် လၢတၢ်သးဝံၣ်ဖိတယုၢ် ဘၣ်ဃးလၢ ဖဲပှၤကညီတဟဲနုာ်လီၤဒံးအဆၢကတီၢ်နီၤ, ကနၣ်ဒီးပှၤနီၤ. ဒီးတယၤတဘ့ၣ်ဃီဖီလာ် ကညီကလုာ် ဘၣ်မနုၤတအိၣ်ဒီးတၢ်တမံၤဃီလဲၣ်. ဒီးတယၤတအိၣ်ခံဘ့ၣ်, ကညီကီၢ်ဆၣ်တအိၣ်ခံဘ့ၣ်, ယတၢ်ဆိကမိၣ်တဖၣ် ဒုးကမၤဘၣ် ကလၢ အိၣ်ခံတမံၤဃီန့ၣ်, ကီၢ်ဆၣ်တဘ့ၣ်ဃီအံၤအပူၤ ယပှၤကလုာ် ဘၣ်မနုၤတအိၣ်ဒီးတၢ်တမံၤဃီလဲၣ်. ဒီးတယၤတအိၣ်ခံဘ့ၣ်, ကညီကီၢ်ဆၣ်တအိၣ်ခံဘ့ၣ်, တၢ်ထုးသမါတဖၣ် မ့ၢ်ကြၢးဘီက့ၤ အိၣ်ထီၣ်ဆူ လၢတၢ်တနၢၤဃီ ပကနီၣ်ဘၣ်ကၢထဲနီၤ, တနံၤညါန့ၣ်ဒီး တံသုးက့ယဲၢ် အဲၣ်ဒိးဒုး ဟ့ၣ်ထီၣ်တၢ်ထံၣ်တၢ်ဆိကမိၣ် တစဲးဖိ ဒ်မ့ၢ်လၢအသိး, ဒီးခီဖျိလၢကွၢ်တၢ်ကနၣ်တၢ်, ဒီး တၢ်အါမံၤဟဲပၢၢ်ထီၣ် လၢပပှၤကလုာ်အဆိအကျါ, ဘၣ်ဃးတၢ်စံးတၢ်ကတိၤမ့ၢ်ဂ့ၤ, တၢ်ကွဲးတၢ်လဲၤမ့ၢ်ဂ့ၤ, တၢ်ပဲာ်ထံနီၤဖးမ့ၢ်ဂ့ၤ, တၢ်အါမံၤပၢၢ်ထီၣ်ဝဲ. နာ်က့ဒီး ယဖးဘၣ်တၢ်ကွဲးဖိတခါ လၢယဒီပုၢ်ဝဲၢ်သရၣ်ဘူၣ်ဟၣ်အ Facebook ပူၤပာ်လီၤဝဲဒၣ်တၢ်ကွဲး ကဘၣ်မ့ၢ်ဝဲ တၢ်ကွဲးန့ၣ်ယကွၢ်န့ၣ် ကဘၣ်မ့ၢ်ကွဲးကလုာ် နာ်က့တဖျါလၢကွဲးကလုာ်ဘၣ်မး, နာ်က့ တခါ ဒီးခံခါတခါဘၣ်ဃးလၢယထံၣ်ဘၣ်လၢ ပ ဒီပုၢ်ဝဲၢ် Karen Hero တဲဘၣ်ဃးလၢပှၤမၤဝဲဒၣ် ယထံၣ်ဘၣ် ပသုးခိၣ်ဒးဘီဒီးသုးခိၣ်အဲၣ်ကီၢ် ယထံၣ်အယီၢ်ထီၣ်ဝဲဒၣ်ကျိတခါန့ၣ်, ပထံၣ်ဘၣ်လၢဖးယံာ်လံတဟါန့ၣ် လၢသုးက့ယဲၢ်ပူၤန့ၣ် ယထံၣ်ကျိတဂၤန့ၣ် ပၢၢ်ထီၣ်ဖးယံာ်လံ. ဒီးပှၤမၤန့ၢ်ကျိအခီၣ်ထံးန့ၣ် ဟဲကျဲဖဲလဲၣ်န့ၣ် ယသ့ၣ်ညါထွဲလီၤ. ဘၣ်မနုၤလဲၣ် ပှၤတဲပျးယၤ, ပှၤမ့ၢ်တတဲပျး ယတအီၣ်မ့ၤပိာ်သးလၢပှၤလၢအရဲၣ်ကျဲၤတၢ်သ့ၣ်တဖၣ်န့ၣ်အဂီၢ်ဘၣ်. အဝဲန့ၣ်ဒီးကဘၣ်အိၣ်ဒီးတၢ်ဘံၣ်တၢ်ဘၢလၢအဝဲသ့ၣ်အဂီၢ်. ဒီးမဟိန့ၣ် လၢတဟိန့ၣ်န့ၣ် အမၤန့ၢ်ဝဲပှ့ၤခိၣ်လဲၣ်, ယနၢ်ဟူန့ၣ်ယဲၢ်ခိၣ်, ပှၤတဲပျးယၤမၤန့ၢ်ဝဲယဲၢ်ခိၣ်, ဒီးတၢ်ရဲၣ်တၢ်ကျဲၤမတၤကျဲၤလဲၣ်, ဒီးမတၤလဲၤဆှၢလဲၣ်, မတၤမၤန့ၢ်လဲၣ်. ယအိၣ်ခဲလၢာ် ပှၤတဲပျးယၤတၢ်အိၣ်ခဲလၢာ် ပှၤလၢအလဲၤဆှၢတၢ်အဂီၢ်ဖီၣ်န့ၣ် ယမ့ၢ်ဟ့ၣ်ပျးပှၤကညီဒၣ်လဲာ်န့ၣ် ယသ့ၣ်ညါအမိၢ်လံၤမိၢ်ပှၢ်ခဲလၢာ်ဘၣ်, ယတကြၢးတဲဘၣ်မးနီၤခါန့ၣ်. ဘၣ်ဆၣ်နာ်က့န့ၣ် ဒီးပထံၣ်လၢပဒီပုၢ်ဝဲၢ် Karen Hero န့ၣ် တဲဒၣ်လၢ ပတဲလၢ NCA တဂ့ၤဘၣ်, ဒီး NEC န့ၣ်ပှ့ၤဝဲဒၣ်ကျိခါကဘီယူၤအမ့ၢ်မတၤ, နာ်က့ကျိကျါန့ၣ်န့ၣ် ပှၤတနီၤနီၤတဲဝဲဒၣ်လၢပှၤခးထဲးကါ, တနီၤနီၤန့ၣ်တဲလၢပှၤခးကဘီယူၤ, နီၤတဲကျိခးကဘီယူၤ, မ့မ့ၢ်ကျိခးကဘီယူၤနီၢ်ကီၢ်ဒ်သိးထံဂၤကီၢ်ဂၤဒီး အပှ့ၤလီၤလူလီၤဘျၢဖးဒိၣ်တကျိကျါန့ၣ် တၢ်ကဲအပာ်ဒီး radar ပှၤ control ပှၤကွၢ်တၢ်လၢ radar ခါဒီး ဖျါသးဒ်သိးဖျါယိယိလီၤ. နာ်က့ပတတဲလၢၤဘၣ် ပကတဲလၢအဂၤတခါ, တၢ်လၢယအဲၣ်ဒိးတဲခဲန့ၣ် တၢ် တဲတဘီလၢဘၣ်ဃးယကွၢ်လၢပဒီပုၢ်ဝဲၢ် စီၤဘိဟၣ် မ့ၢ် connection ဒ်လဲၣ်ဃီလဲၣ်ဟီ, တဲဒၣ်ဒီး copy ဂၤဒီးသးကန့ၣ်ဟီ, မ့မ့ၢ်ယတဲဒၣ်ဟူလၢာ်တဟူလၢာ်နတီၢ်ဘၣ်အံၤ, phone လၢ ဟဲ copy သးရၤယါဒဲးဘၣ်လီၤ. အဃိသတးန့ၣ်ဒီး ယအဲၣ်ဒိးတဲဒ်လဲၣ်န့ၣ်ဒီး ပဝဲပှၤကညီဖိအံၤန့ၣ် ယက့ၤကွၢ်လၢသရၣ်ဘိဟၣ်အ Facebook ပူၤ အကွဲးလီၤဝဲဒၣ် အပာ်လီၤဝဲတခါန့ၣ် ယ copy ဃာ်ဝဲ, တမ့ၢ်လၢ ယကတဲဒံးအဂုၤအဂၤဘၣ်, ကွဲးဝဲဒၣ်လၢတၢ်လၢ KTLA န့ၣ် ဖျါသိးအထံတအိၣ်အကီၢ်တအိၣ်ဘၣ်, ထံဖိကီၢ်ဖိတအိၣ်ဘၣ်, ဒီးဟီၣ်ခိၣ်ကပံာ်တအိၣ်ဘၣ်. တၢ်ကွဲးတၢ်သ့ၣ်တဖၣ်န့ၣ်န့ၣ် တၢ်လၢတၢ်ပမ့ၢ်ကွဲး ပကဲပှၤကညီတကလုာ်ညါန့ၣ် ပမ့ၢ်သးကြၢးဒီးထံဒီးကီၢ် ပမ့ၢ်သးကြၢးဒီးတၢ်န့ၢ်သါ ပမ့ၢ်သးမၤန့ၢ်ပပှၤကလုာ်တၢ်ခွဲးတၢ်ယာ် တၢ်မ့ၢ်တၢ်တီတၢ်တီတၢ်လိၤအကျဲဟီန့ၣ်ဒီး အလီၢ်တအိၣ်လၢကွဲးကန့ၣ်ဘၣ်. တၢ်ကွဲးဝဲလၢနဟီၣ်ခိၣ်တအိၣ်ဘၣ် နကပံာ်တအိၣ်ဘၣ် နလီၢ်တအိၣ်ဆိဘၣ်န့ၣ် အဝဲန့ၣ်မ့ၢ်ဒၣ်သုးမီၤစိရိၤတဲတ့ၢ်ဝဲဒၣ် ပ ကီၢ်ခိၣ်ဘၣ်အူယံၤလၢညါ သုကီၢ်အိၣ်ဖဲလဲၣ် သုဟီၣ်ခိၣ်အိၣ်ဖဲလဲၣ် လၢသုဟဲဃ့အီၤလၢသုကပၢအီၤပြးအီၤန့ၣ် အဃိန့ၣ် ဘၣ်အူယံၤတဲ သုးမီၤစိရိၤတဲဝဲဒၣ် ဘၣ်အူယံၤလဲၣ် ထဲတလဲၤမးန့ၣ် ပဟ့ၣ်နၤတကဲဘၣ်. နကီၢ်န့ၣ်ထဲထံမိၢ်တြီလၢ်ဘ့ၣ် ပဟ့ၣ်နၤ တအဲၣ်ဒိးဟ့ၣ်နၤဘၣ် ပဟ့ၣ်နၤတကဲဘၣ်. ဒီးပထံၣ်ဘၣ်လၢပပှၤကလုာ်န့ၣ် တဲဝဲသးဒုးဝဲဒၣ်သုးမီၤစိရိၤ ဒီးကလုာ်ဒိၣ်စိလၢအဒိၣ်စိလၢကလုာ်ဒိၣ် ပပှၤကလုာ်အဖီခိၣ်လၢအနံၣ် 75 နံၣ်အတီၢ်ပူၤ, ဒီးမ့ၢ်လၢတၢ်ဆီၣ်တံၢ်မၤနၢၤပပှၤကလုာ်ကညီ လၢကျဲအဘိဘိ ဒ်အပူၤကွံာ်လၢပတဲန့ၣ် တၢ်ဆီၣ်ဘံၣ်ဆီၣ်ဘၢ တၢ်မၤသံမၤဝီ ဆှုၣ်မဲာ်ကဲၤမဲာ်လၢ အတအိၣ်ဒီးအဂ့ၢ်အကျိၤဘၣ်, တၢ်ပာ်ပှၤတကလုာ်ဒ်ဆၣ်ဖိကီၢ်ဖိ တၢ်ပာ်အီၤဒ်တၢ်ဒိးတၢ်လၣ် တၢ်ပာ်အီၤဒ်သိး တၢ်လၢအလုၢ်တအိၣ်ပှ့ၤတအိၣ်န့ၣ်ဒီး ဘၣ်ယီၢ်တံၢ် ဘၣ်မၤဘံၣ်မၤဘၢပှၤကညီအဃိန့ၣ်ဒီး ပပှၤကလုာ်အဃိန့ၣ်ဒီး ပကီၢ်ခိၣ်ဘၣ်အူယံၤလၢဖျိထီၣ်ဝဲထံ ဒ်သိးပတဲအပူၤန့ၣ် ကီၢ်ခိၣ်ဘၣ်အူယံၤဖျိထီၣ်ဝဲလၢထံဂၤကီၢ်ဂၤအကၠိ ဒီးကွၢ်က့ၤဝဲအမ့ၢ်ပှၤကညီဒီး ပမ့ၢ်ပှၤကညီတကလုာ် ပမ့ၢ်ကလုာ်ဒူၣ်ဖးဒိၣ် ဘၣ်မနုၤအဃိတၢ်မၤပှၤဒ်သိး ပှၤတကလုာ်လၢအလီၤဂာ်ဒ်ပှၤပူၤဃဲနီၢ်ယၤလၢအမိၢ်တအိၣ်ပၢ်တအိၣ် အဆွေမျိုးတအိၣ် အဟဲလီၤစၢၤလီၤသွဲၣ်တအိၣ်ဘၣ် အလုၢ်လၢ်ထူသဒိၣ်တအိၣ်ဘၣ်န့ၣ် ပတူၢ်တသ့ဘၣ်တၢ်ဝဲအံၤ ဒီးကီၢ်ခိၣ်ဘၣ်အူယံၤဂဲၤဆၢထၢၣ် ဂဲၤဆၢထၢၣ်ဝဲန့ၣ်ဒီး မ့ၢ်မၤလီၤဝဲလၢတၢ်ဒုးတၢ်ယၤဒ်အပူၤကွံာ်ပတဲ မ့ၢ်မၤလၢတၢ်ဒုးတၢ်ယၤန့ၣ် ကကဲထီၣ်တၢ်ဂာ်သူၣ်ဂာ်ကၠီတၢ်ဖှီၣ်တၢ်ယာ်လီၤ. အဃိန့ၣ် အဝဲမ့ၢ်ပှၤကူၣ်ဘၣ်ကူၣ်သ့တဂၤအဃိန့ၣ် လဲၤကတိၤဝဲဒၣ် federal တၢ်သဘျ့ လၢတၢ်ထဲသိးတုၤသိး ဒီးနၤတဘၣ်ယၤတဘၣ် ဒုးနဲၣ်ခဲအံၤ ပတအဲၣ်ဒိးထံကီၢ်တၢ်ဒုးတၢ်ယၤတၢ်ဂာ်သူၣ်ဂာ်ကၠီဒ်အပူၤကွံာ်ပတဲန့ၣ် ဒီးသုးမီၤစိရိၤတဲလဲၣ် နကီၢ်ဖဲလဲၣ် ထဲထံမူတြီလၢ်ဘ့ၣ် ယဟ့ၣ်နၤတကဲဘၣ် နဟီၣ်ခိၣ်တအိၣ်ဘၣ် နကပံာ်တအိၣ်ဘၣ်. ဒ်န့ၣ်အသိး ပပှၤကလုာ်ကညီဖိနာ်က့န့ၣ် နကွၢ်ဆၢကတီၢ်ခဲအံၤ ဂဲၤလိာ်ဝဲ တဲသးမၤန့ၢ်ထံမၤန့ၢ်ကီၢ် အန့ၣ်ဝဲ ဃုာ်ဒီးန့ၣ်ဒီး ကွၢ်လၢသုးခိၣ်ကျၢၢ်နၢၤဒါတဂၤန့ၣ် ကွၢ်ဝဲတမုာ်လၢကျဲဖဲလဲၣ်တဘိလဲၣ်သ့ၣ်ညါဘၣ်. ဒီး ပမ့ၢ်က့ၤကွၢ်ဒီး တၢ်တခါလၢပှၤတဂၤလၢပမ့ၢ်ယီၢ်တံၢ်ဆီၣ်နိမၤအၢမၤသီကီးဘၢဘၢန့ၣ် ပဘၣ်ကွၢ်ကီးအတၢ်စံၣ်စိၤတဲစိၤ အလီၤစၢၤလီၤသွဲၣ် အမိၢ်ပှၢ်ဖံဖု အလုၢ်လၢ် အမိၢ်ပှၢ်ဖံဖုလၢပျၢၤလၢသီမ့ၢ်မ့ၢ်ပှၤဒ်လဲၣ်တဂၤ ဒီး မ့ၢ်ပှၤဟဲလီၤစၢၤလီၤသွဲၣ်ဖဲလဲၣ် ဒီးအတူၢ် တၢ် ပမ့ၢ်က့ၤကွၢ်ဒ်သိး တၢ်လၢထံကီၢ်လၢအအိၣ်ဒီးအလိၣ်ပာ်န့ၣ် အဝဲလူၤဝဲလၢအတူၢ်တဲာ်လီၤနီၢ်ဆါဒၣ်လဲာ် ဒီးအတူၢ်တဲာ်မ့ၢ်ပှၤဒ်လဲၣ် ပှၤဂဲၤထံဂဲၤကီၢ် ဒီးလီၤလၢအဖိလံၤဒီး မ့ၢ်ပှၤလၢသးအိၣ်ထံသးအိၣ်ကီၢ်သးအိၣ်ပှၤကလုာ်စ့ၢ်ကီး ဒီးတၢ်လၢအမၤဝဲန့ၣ်ဒီး အလီၢ်တအိၣ်လၢ ပမ့ၢ်တဲလၢပသးကမၤန့ၢ်ထံမၤန့ၢ်ကီၢ်မၤန့ၢ်သကိးတၢ်ခွဲးတၢ်ယာ်လၢ ဘၣ်တၢ်ပၢ ဒီးတၢ်ကၢဃာ်လၢကလုာ်ဒိၣ်စိအံၤဒီး ပကြၢးလၢပှၤကညီဖိအံၤ ပကဘၣ်ဃူလိာ်သး ပကဘၣ်ဟ့ၣ်လၤဟ့ၣ်ကပီၤလိာ်သး ပကဘၣ် မၤစၢၤလိာ်သး ဝံစၢၤလိာ်တၢ်ဝံတၢ်ယိး ဒီးတဖုဂ့ၤခံဖုဂ့ၤန့ၣ် တၢ်ပညိၣ်တၢ်ကွၢ်စိမ့မ့ၢ်တခါဃီလၢပပှၤကလုာ်အတၢ်သဘျ့ အတၢ်မိၣ်န့ၢ်သးလီအဂီၢ်န့ၣ်ဒီး ကမ့ၢ်ဝဲတၢ်လၢအဘၣ်လီၤ. အလီၢ်တအိၣ်လၢပဘၣ် တဲဆူးတဲဆါလိာ်သး ဘၣ် ဒီးဘၣ်က့ၤကွၢ်ခဲအံၤန့ၣ်ဒီး ကွဲးဝဲဒၣ်လၢ KTLA န့ၣ် အကီၢ်တအိၣ်ဘၣ်, အဟီၣ်ခိၣ်တအိၣ်ဘၣ်, ဒီးထံဖိကီၢ်ဖိတအိၣ်ဘၣ်, လီၤမဲာ်ဆှး. တၢ်ခါန့ၣ် ပှၤလၢအတဲတၢ်တဂၤန့ၣ် အတဆိကမိၣ်လိာ်သး အမ့ၢ်ပှၤကညီဧါ. မ့တမ့ၢ်အီၤန့ၣ် တၢ်ကတိၤဝဲယမ့ၢ်တိၢ်န့ၣ်န့ၣ်မ့ၢ် ယသူမတၤတၢ်ကတိၤလဲၣ် ဒီးယမၤမတၤအတၢ်မၤလဲၣ်, နကဘၣ်ဆိကမိၣ်ဝဲ. ပဝဲထံဖိကီၢ်ဖိဒီး ပတဲကီးလံ ပလိၣ်ဘၣ်လၢပဖီၣ်တၢ်စုကဝဲၤန့ၣ် ကအိၣ်ဃူအိၣ်ဖိး, အိၣ်ဒီးတၢ်ဒူၣ်တၢ်ဆၢတဂ့ၤ. တၢ်ဘံန့ၣ် ခူၣ်ပၢၤတၢ်ပၢၤန့ၣ်ဆၢသၢ, ဒီးမၤဃူမၤဖိးလိာ်က့ၤသး. ပမ့ၢ်က့ၤကွၢ် ဟီန့ၣ်ဒီး တဲဝဲတၢ်လီၢ်ကီထံလီၢ်ကီကီၢ် တဖုဖုအဒီးတၢ်ပာ်ထီၣ်ထီသး ခံဖုဖုအဒီးတၢ်ပာ်ထီၣ်ထီသး, တဖုဖုအနာ်လီၤန့ၢ်သး ခံဖုဖုအနာ်န့ၢ်လီၤန့ၢ်သးန့ၣ် ဆိကမိၣ်ကွၢ် တၢ်ဝဲန့ၣ်မ့ၢ်စ့ၢ်ကီးတၢ်လၢပပှၤကလုာ်ကဒိးန့ၢ်ဝဲ, ကြၢးဒိးန့ၢ်စ့ၢ်ကီးဝဲတၢ် လၢအမိၣ်န့ၢ်သးလီဝဲသ့ဧါ, ဒီးကတုၤစ့ၢ်ကီးလၢဖီတၢၣ်ဧါ. တၢ်မၤနမ့ၢ်မၤဒ်အံၤန့ၣ် ယၤတဂၤယတၢ်ကွၢ်ဒ်ယမ့ၢ်ကမျၢၢ်တဂၤအသိးန့ၣ်ဒီး ခဲန့ၣ်အိၣ်ပှဲၤဖုလဲၣ်, DKBA တဖု, PC တဖု, ပယီၤတဖု, အါထီၣ်ဖု, နကီၢ်တဘ့ၣ်န့ၣ် နကီၢ်ခိၣ်ကျၢၢ် သုးခိၣ်ကျၢၢ် တဘျုးသုးခိၣ်ကျၢၢ်, နကမၤလၢန့ၣ်ဖု အိၣ်လၢန့ၣ်ဖု, မၤလၢန့ၣ်တဖု အိၣ်လၢန့ၣ်ဖု, မၤလၢန့ၣ်မ့ၢ်အိၣ်လၢန့ၣ်မ့ၢ်အိၣ်န့ၣ်ဒီး ဆိကမိၣ်ကွၢ်. ဒီးပတၢ်ကွဲးထီၣ်လၢ social media န့ၣ် နလိၣ်ဘၣ်လၢပှၤဂၤအဲၣ်နၤ နအဲၣ်ပှၤဂၤတ့သ့, နအဲၣ်ဒိးလၢပှၤဂၤဟ့ၣ်လၤဟ့ၣ်ကပီၤနၤ နဟ့ၣ်လၤဟ့ၣ်ကပီၤပှၤဂၤတ့သ့. အဝဲန့ၣ်န့ၣ် မ့ၢ်တၢ်ဃူတၢ်ဖိးအကျဲဧါ, တၢ်ကွဲးန့ၣ်မ့ၢ်တၢ်ဃူတၢ်ဖိးအကျဲဧါ, ဒီးမ့ၢ်စ့ၢ်ကီးတၢ် ခုၣ်တၢ်မုာ်အကျဲဧါ, ဒီးပပှၤကလုာ်တၢ်မိၣ်န့ၢ်သးလီအကျဲဧါန့ၣ်ဒီး ကြၢးဆိကမိၣ် ယၤတဂၤယတၢ်ကွၢ်. ကျဲတဝဲန့ၣ် တမ့ၢ်တၢ်ဃူတၢ်ဖိးကျဲဘၣ်. ကျဲဝဲန့ၣ်မ့ၢ်ဒၣ်တၢ်တခါလၢ တၢ်ဟ့ၣ်ဆူၣ်ထီၣ်ဒုၣ်ဒါအဂံၢ်အဘါ. ဒ်အပူၤကွံာ်မ့ၢ်အီၤလဲၣ်တဂၤန့ၣ် အၢထဲလဲၣ်အၢထဲလဲၣ် ဖီၣ်န့ၢ်ဝဲ PDF ကၢလီၤစဲၤဝဲဒၣ် ဒွဲၣ်ထီၣ်ဝဲမူလၢအဖီလာ်, နမ့ၢ်အိၣ်ဘၣ်လၢပှၤသ့ၣ်တဖၣ်န့ၣ်အလီၢ်, အဆွေမျိုးကတူၢ်ဘၣ်ဒ်လဲၣ်, အဘူးအတံၢ်ကတူၢ်ဘၣ်ဒ်လဲၣ်, ပှၤဝဲန့ၣ်မ့ၢ်ပှၤအၢပှၤသီဧါ, ပှၤဂ့ၤပှၤဝါဧါ, ကြၢးပဃူဧါ, ကြၢးပမၤသကိးတၢ်ဒီးအီၤန့ၣ် ဆိကမိၣ်ကွၢ်. ဒီးပူၤကွံာ်ဒ်သိးလၢယတဲမ့ၢ်ကန့ၣ် ဘၣ်အိၣ်ယံလဲၤန့ၣ် ဘၣ်အိၣ်ယံတအဲၣ်ဒိးလဲၤဒုးတၢ်ဒီး ဘၣ်အိၣ်ယံတဲလၢနၤတဘၣ်ယၤတဘၣ်လီၤ. ကတိၤဝဲလၢ federal လၢတၢ်ထဲသိးတုၤသိးလီၤ. တဲဆၢဘၣ်အိၣ်ယံလၢနကီၢ်ဖဲလဲၣ်, နဟီၣ်ခိၣ်ဖဲလဲၣ်, နတၢ်ဒီးထံဒီးကီၢ်ယၤ, နတၢ်ဒီးဟီၣ်ခိၣ်ကပံာ်ယၤ, ထဲထံမိၢ်တြီလးတဘ့ၣ်ဒၣ်လဲာ်, နီၢ်သီလၢထံမိၢ်တြီလးတဘ့ၣ်န့ၣ် ယဟံၣ်သုတကဲဘၣ်ဒီး, ခဲပဝဲတၢ်ကတိၤဝဲန့ၣ် ပပှၤကလုာ်ကတိၤထီၣ်ကးဝဲလံနထံၣ်ဧါ. အန့ၣ် သုးခိၣ်ကျၢၢ်နဒါမ့ၢ်အဟီၣ်ခိၣ်ဖဲလဲၣ်, အထံဖိကီၢ်ဖိဖဲလဲၣ်, အကပံာ်အိၣ်ဖဲလဲၣ်. ဆိကမိၣ် သုတၢ်ကတိၤန့ၣ် မ့ၢ်သုသူဒုၣ်ဒါအတၢ်ကတိၤလံဧါ, ဒီးသုပိာ်ဒုၣ်ဒါခံလံဧါ, မ့ၢ်သုမၤဒုၣ်ဒါတၢ်မၤဟီဧါ. ဆိကမိၣ်က့ၤ မ့ၢ်ထံၣ်တၢ်ဝဲန့ၣ်, အန့ၣ် ကျဲတဘိန့ၣ်လၢပတၢ်စံးတၢ်ကတိၤဖီခိၣ်, ဒီးထံဖိကီၢ်ဖိတနီၤလၢအကဲဝဲငတိငါအါလၢအနၢ်ပၢၢ်နၢ်ဘှါတၢ် တဃုသ့ၣ်ညါဒီးတၢ်ကျါန့ၣ်ဒီး ပှၤတဲဒီးတဲစ့ၢ်လီၤ. နာ်က့န့ၣ်ဒီး ကြၢးဆိကမိၣ်, နမ့ၢ်လိၣ်ဘၣ်တၢ်ဃူတၢ်ဖိးန့ၣ် တဘၣ်ကတိၤပှၤလၢကျဲဝဲန့ၣ်ဂ့ၤ, နမ့ၢ်ကတိၤတၢ်ကျဲဝဲန့ၣ်ဒီး ပကတဲဆၢနၤ အပူၤကွံာ်န့ၣ် ပကရၢမိၢ်ပှၢ်န့ၣ် ကိးဝဲဒၣ် သုးခိၣ်ကျၢၢ်နဒါမ့ၢ်လၢအကၠၢ်ဖဲး, ဒီးလၢပှၤလၢအပူထီၣ်တၢ် ပှၤလၢအမၤလီၤဖးတၢ် ပှၤလၢတယါတဝံၤ, ဒီးကတိၤဝဲဒ်န့ၣ်, ဒီး ဒ်နတဲတၢ်အသိးဒီး နဒိတၢ်အသိးဒီး တၢ်သတြီ ဟးက့ၤသတြီကဒါအံၤလီၤ. ယဟံၣ်တၢ်အဒိတခါ, အကဲယအိၣ်လၢ Facebook ပူၤခဲ ယကွၢ်တၢ်ခဲအံၤ ယကွၢ်လီၤက့ၤ ယကစၢ်သးဖျါ, ယဝၤယစု, ယဂီၤ, လၢယဂီၤလၢတၢ်ဝဲန့ၣ် အဝၤစုဒ်သိးယၤအံၤလီၤ. အဃိဒ်န့ၣ်အသိး နလိၣ်ဘၣ်, နတဲလၢ ကီၢ်သူလ့ၤ KTLA န့ၣ် အကၠၢ်ဖဲးဒီး KTLA ကတဲက့ၤဝဲနၤလၢနကၠၢ်ဖဲးလၢနမၤသကိးတၢ်ဒီးသုးမီၤစိရိၤန့ၣ်, ဒ်န့ၣ်အသိး ကျဲတဘိန့ၣ် ဒ်နဃိးဟ့ၣ်တၢ်အသိးန့ၣ် လံာ်စီဆှံတဲလၢနဃိးဟ့ၣ်တၢ်န့ၣ် တၢ်ဃိးဟ့ၣ်တၢ်, နဃိးပှဲၤဒၣ်ဒၣ်ဒီး တၢ်ကဃိးန့ၢ်နၤပှဲၤဒၣ်ဒၣ် နဃိးကၠိတရူးဒီး တၢ်ကဟ့ၣ်က့ၤနၤကၠိကရူၢ်လီၤ. အဃိသတးန့ၣ်ဒီး အပူၤကွံာ်ယတဲဘျီလံ, ဒ်နဟ့ၣ်တၢ်အသိးန့ၣ် တၢ်ဟ့ၣ်က့ၤနၤ, ဒ်နမၤဘၣ်ပှၤလၢတၢ်ဂ့ၤအသိးန့ၣ် ပှၤအဲၣ်ဒိးမၤဘၣ်က့ၤနၤလၢတၢ်ဂ့ၤလီၤ. ကြၢးဆိကမိၣ်, ပဟ့ၣ်တၢ်အဒိတခါ ပှၤအိၣ်ဝဲတနီၤ လၢအဝဲတၢ်မ့ၢ်နာ်န့ၢ်အီၤ တၢ်မ့ၢ်ပာ်လုၢ်ပာ်ပှ့ၤအီၤလီၤန့ၣ်ဒီး ဆ့ၣ်ကဖိထီၣ်အသးလၢအဝဲအတၢ်သ့တၢ်ဘၣ်အဖီခိၣ်, ပပာ်လုၢ်ပာ်ပှ့ၤအီၤန့ၣ် ဆ့ၣ်ကဖိထီၣ်အသးလၢ ယတၢ်ပၢတၢ်ပြးအံၤဂ့ၤ, အတထံၣ်လၢပှၤအါဂၤအတၢ်ဟ့ၣ်ဂံၢ်ဘါ, တထံၣ်လၢပှၤအါဂၤနာ်န့ၢ်အီၤဘၣ်, တထံၣ်န့ၢ်လၢပှၤအါဂၤဟ့ၣ်လၤကပီၤလီၤ. တၢ်ခဲလၢာ်န့ၣ် ဆိကမိၣ်က့ၤလၢလၢအီၣ်ဂီၤဘျီန့ၣ်ဒီး အဝဲစံၣ်ညီၣ်ကမၣ်တၢ် မၤကမၣ်တၢ်သ့ အဃိသတး ဒ်ပှၤဂၤဟ့ၣ်လၤကပီၤနၤန့ၣ် နဘၣ်ဟ့ၣ်လၤဟ့ၣ်ကပီၤပှၤဂၤ, ဒ်ပှၤဂၤနာ်န့ၢ်နၤန့ၣ် နဘၣ်နာ်န့ၢ်ပှၤဂၤဒိၣ်န့ၢ်ဒံးပှၤဂၤနာ်န့ၢ်နၤဒံး, အန့ၣ်မးတၢ်လဲၤထီၣ်လဲၤထီကျဲတၢ်ဃူတၢ်ဖိးကျဲ, တနီၤနီၤပထံၣ်ဘၣ်လၢအပူၤကွံာ် ပသရၣ်ဘိၣ်ဟၣ်, ပ တမ့ၢ်လၢပမၤစၢၤဒုးအိၣ်ဒီဘျီဘၣ်, ယဲဒုးယတတိစၢၤမၤစၢၤနီတဘျီဘၣ်. အဝဲအတၢ်ပီးတၢ်တဲတဘျီခီန့ၣ် ယမ့ၢ်က့ၤကွၢ်လၢ social media န့ၣ် ယနၢ်ဟူပှၤတဲလီၤနာ်က့, ပှၤတဲယၤကၠီၤသူကၠီၤဝါဒီး ယလူၤကနၣ်တၢ်အိၣ်က့ၤ, အဲၣ်ဒိးတဲဝဲလၢတၢ်လၢထံချၢကီၢ်ချၢန့ၣ် မၤစၢၤတၢ်န့ၣ်ဒီး မီၢ်လီၤက့ၤတၢ်, အတဲလီၤက့ၤတၢ်, ပဝဲဒုးပတအဲၣ်ဒိးတဲဘၣ်, တၢ်မၤလၢပမၤဒုးအိၣ်, ပတအီၣ်မ့ၤပီသးလီၤပသးဘၣ်, ဒီးပတကၠီညါလီၤသးလၢ social media ဘၣ်. တၢ်ပပှၤကလုာ်ပမ့ၢ်တမၤစၢၤမတၤကမၤစၢၤလဲၣ်. ပပှၤကလုာ်တၢ်ဟီၣ်တၢ်ယၢၤဒီး ပမ့ၢ်တထွါန့ၢ်အမဲာ်ထံ မတၤကထွါမဲာ်ထံလဲၣ်. ပပှၤကလုာ်တၢ်တူၢ်ဘၣ်မ့ၢ်ပတၢ်တူၢ်ဘၣ်, ပပှၤကလုာ်အတၢ်ဟီၣ်တၢ်ယၢၤမ့ၢ်ပတၢ်ဟီၣ်တၢ်ယၢၤအသိးန့ၣ်ဒီး, တၢ်လၢပအဲၣ်ဒိးတဲခဲအံၤ, တၢ်လၢပကကွဲးတၢ် တၢ်တခါလၢအကြၢးကဲဘျုးကဲဖှိၣ်န့ၣ်ဒီး ပဘၣ်တီၣ်ထီၣ်, တကဲဘျုးကဲဖှိၣ်ဘၣ်န့ၣ် ပတီၣ်ထီၣ်အဘျုးတအိၣ်ဘၣ်. အဃိသတးန့ၣ်ဒီး ယအဲၣ်ဒိးတဲက့ၤယပှၤကလုာ်, ဆိကမိၣ်အီၤထဲန့ၣ်, ဒီးပာ်သူၣ်ပာ်သးက့ၤအီၤ မၤဃူမၤဖိးလိာ်က့ၤသး ဖီၣ်တၢ်စုကဝဲၤန့ၣ်, အိၣ်ဒီးတၢ်မဲာ်သူမဲာ်ဂီၤတဂ့ၤ. ပဟ့ၣ်တၢ်အဒိ, တမ့ၢ်လၢပတဲဆါလိာ်သးပခိၣ်ပနၢ်ဘၣ်, ပတဲဆါပသုးမုၢ်သံၣ်ဘိဘၣ်, ပသုးမုၢ်သံၣ်ဘိန့ၣ်ဒီး မၤဝဲအဂ့ၤကတၢၢ်လံ ပတဲအလီၤဒၣ်လဲာ်တအိၣ်လၢၤဘၣ်. ပမ့ၢ်က့ၤကွၢ်ခဲသုးခိၣ်အဲၣ်မၠးထူမ့ၢ်ဂ့ၤ, ပသုးခိၣ်ဒးဘီမ့ၢ်ဂ့ၤ, ပသုးခိၣ်အဲၣ်ကီၢ်မ့ၢ်ဂ့ၤ, ပသုးခိၣ်လၢ ဘိၣ်ကၠီၣ်သဲးမ့ၢ်ဂ့ၤ, နာ်က့န့ၣ် အတၢ်ပၢတၢ်ဆှၢဟီန့ၣ်ဒီး နီၣ်ဂံၢ်တၢန့ၣ်ဒီး မ့ၢ်စ့ၢ်ကီးပှၤတဂၤလၢအအိၣ်ဒီး တၢ်သးဆှံကတုၤလၢအပှၤကလုာ်အဂီၢ်, ဒီးတၢ်နာ်န့ၢ်အီၤလၢမတၤလဲၣ်, တၢ်နာ်န့ၢ်အီၤလၢအသုးမုၢ်သံၣ်ဘိ, ဒီးလၢအတၢ်မၤနၢၤတဘျီဘျီန့ၣ်ဒီး မ့ၢ်လၢပှၤဖိမုၣ်ဖိခွါအါဂၤ ဃူလိာ်ဖိးလိာ်ဒီး အဝဲမ့ၢ်စ့ၢ်ကီးခိၣ်နၢ်တဂၤလၢအအိၣ်ဒီး တၢ်ဒိသူၣ်ဒိသးလၢအသုးမုၢ်သံၣ်ဘိအဖီခိၣ်, အဲၣ်ဘၣ်ကွံဘၣ်သုးမုၢ်သံၣ်ဘိဒီးသုးမုၢ်သံၣ်ဘိနာ်န့ၢ်အီၤ, ဒီးခိၣ်နၢ်နာ်န့ၢ်အီၤအဃိဒီး အဝဲမၤတၢ်တတီၤအံၤတီၤဂ့ၤန့ၣ်ဒီး မၤနၢၤတၢ်, ဘျီန့ၣ်မၤနၢၤတၢ်န့ၣ်ဘျီန့ၣ်ဒီး ပှၤကထံၣ်ဝဲဒၣ်လၢသုးခိၣ်ဒးဘီတၢ်မၤနၢၤ, ဒီးပှၤကထံၣ်ဝဲဒၣ်လၢ အန့ၣ်ဘိၣ်ကၠီၣ်သဲးတၢ်မၤနၢၤ, ပှၤကထံၣ်ဝဲလၢသုးခိၣ်အဲၣ်ကီၢ်တၢ်မၤနၢၤ, ဘၣ်ဆၣ်နာ်က့ဒီး ဆါပၠးပာ်မးဒီးခိၣ်ဖၢၣ်ဝါ ပဘၣ်သ့ၣ်ညါကန့ၣ်, ဒီးသုးခိၣ်ဒးဘီန့ၣ်ဒီး ကစံးထီၣ်ပတြၢၤလီၤသးန့ၣ် တသ့ဘၣ်. ကဘၣ်စံးထီၣ်ပတြၢၤ လၢယဒီယခ့ယပှၤအါဂၤနာ်န့ၢ်ယၤ, ယပှၤကလုာ်နာ်န့ၢ်ယၤ, ယပုၢ်ဝဲၢ်နာ်န့ၢ်ယၤ, ယခိၣ်နၢ်နာ်န့ၢ်ယၤအဃိဒီး တၢ်ခဲလၢာ်ယမၤတၢ်အံၤန့ၣ် မ့ၢ်ဒၣ်ပှၤအါဂၤအစုလီၤပလိာ်, ပှၤအါဂၤတၢ်ဘျုးတၢ်ဖှိၣ်, အဃိဒီးတၢ်မၤနၢၤတဘျီညါအံၤန့ၣ် ယဘၣ်စံးဘျုးတၢ်တံာ်တာ်တီၤထီၣ်, ယဘၣ်စံးဘျုး ယပှၤကလုာ်ထံဖိကီၢ်ဖိ, ယဘၣ်စံးဘျုး ယသုးမုၢ်သံၣ်ဘိလၢလဲၤဃုာ်ဒီးယၤနာ်န့ၢ်ယၤ ဃူလိာ်ဖိးလိာ်သးဒီးယၤသ့ၣ်တဖၣ်အံၤ, တၢ်မၤနၢၤခဲလၢာ်န့ၣ် တမ့ၢ်လၢယတဂၤဃိယမၤနၢၤဘၣ်. ပှၤအါဂၤစုလီၤပလိာ်, ပှၤအါဂၤစုအါခီပာ်ဖှိၣ်အသးဒီး မၤနၢၤတၢ်လီၤန့ၣ်ဒီး ကဘၣ်စံးထီၣ်ပတြၢၤဆိလၢတၢ်ဝဲန့ၣ်, တမ့ၢ်လၢနလဲၤထီၣ်ကွၢ်စခါဖျၢၣ်, နလဲၤထီၣ်ကွၢ်သုးခိၣ်ဒးဘီတဂၤ, လဲၤထီၣ်ကွၢ် အန့ၣ်ဂၤ အဲၣ်ကီၢ်တဂၤ, နလဲၤထီၣ်ကၢကွၢ် အန့ၣ်ဂၤ ဘိၣ်ကၠီၣ်သဲးတဂၤ, နကမၤန့ၢ်တၢ်ဖဲလဲၣ်. ပှၤဟဲ ပှၤခီလီၤနခိၣ်လၢ 40 50 လၢအကယၤ, နကလဲၤလီၤတဂၤတဂၤ နမၤနၢၤတၢ်သ့ဧါ. ပှၤလၢအပိာ်နခံမတၤဖိလဲၣ်, ဟဲထီၣ်လၢ ထံဖိကီၢ်ဖိ, ဟဲထီၣ်လၢ ပှၤမိၢ်ပှၤပၢ်ဒီး ခိၣ်နၢ်တဂၤတဂၤန့ၣ် ကဟဲလၢမတၤအိၣ်လဲၣ်အခီၣ်ထံး, သုးခိၣ်ဒးဘီန့ၣ် လၢခံန့ၣ် လၢအခီၣ်ထံးန့ၣ်မ့ၢ်ကမျၢၢ်ဖိလီၤ. ဒိၣ်ထီၣ်ဒီး ခီဖျိလၢထံကီၢ်အတၢ် ဘၣ်တၢ်ဆီၣ်ဘံၣ်ဆီၣ်ဘၢလၢကလုာ်ဒိၣ်စိဒီးဒိၣ်ထီၣ်ဒီး အကလဲၤလီၤဘၣ်လၢဒီပုၢ်ဝဲၢ်တဂၤ ကဘၣ်ကဲတၢ်ပၢၢ်ဆၢ ကဘၣ်မၤတၢ်ပၢၢ်ဆၢတဂၤ, အလဲၤနုာ်လီၤဘၣ်လၢတၢ်ပၢၢ်ဆၢ, မၤန့ၢ်ဘၣ်သုးဂ့ၢ်သုးဝီ မၤန့ၢ်ဘၣ်တၢ်မၤလိမၤဒိး, မၤန့ၢ်ဘၣ်တၢ်ပ့ၢ်တၢ်ဆါလၢသုးဂ့ၢ်ဝီဘၣ်ဒီး သ့ထီၣ်ဘၣ်သီၣ်လၢတၢ်တီခိၣ်ရိၣ်မဲအိၣ်ဒီးတၢ်ဒိသူၣ်ဒိသးလၢခ့ပှၤ လၢတၢ်ဖီလာ်သ့ၣ်တဖၣ်အဖီခိၣ်ဒီး ဘၣ်တၢ်နာ်န့ၢ်လၢအခ့အပှၤ ဒီးခ့ပှၤန့ၣ်ဃူအဃိဒီး တၢ်မၤတၢ်လဲၤတၢ်က့ၤခဲလၢာ်ခဲဆ့ မ့ၢ်ပှၤတီခိၣ်ရိၣ်မဲလၢအဂ့ၤတဂၤအဃိဒီး ဖျါဝဲဒၣ်သုးခိၣ်ဒးဘီ သုးခိၣ်အဲၣ်ကီၢ် ပတဲဘိၣ်ကၠီၣ်သဲးအုးဒ်န့ၣ်ကါ, ဘၣ်ဆၣ်နာ်က့ဒီး မ့ၢ်လၢပှၤအါဂၤ ဖိမုၣ်အါဂၤ ဖိခွါအါဂၤ ဃူလိာ်သးဒီးအီၤ အထံဖိကီၢ်ဖိဃူလိာ်ဒီးအီၤ ဒီးတၢ်ခဲလၢာ်န့ၣ် လၢထီၣ်ပှဲၤထီၣ်ဝဲ. အဃိန့ၣ်ဒီး ပဝဲပှၤကညီတၢ်လၢပတၢ်စံးတၢ်ကတိၤဖီ ပဘၣ်ဆိကမိၣ်ထံ, ခီဖျိလၢနစံးထီၣ်ပတြၢၤ လီၤပှၤတဂၤလိၤလိၤန့ၣ် တဘျီတခီၣ်န့ၣ် ပှၤတဂၤန့ၣ် လၢနယူၢ်ထီၣ် နစံးထီၣ်ပတြၢၤဒီး မ့ၢ်တဆိကမိၣ်လီၤသး မ့ၢ်တဃံးတၢ် မ့ၢ်တဘျဲး မ့ၢ်တယိာ်တၢ် မ့ၢ်တနုာ်န့ၣ် အတၢ်စံးတၢ်ကတိၤန့ၣ် မၤကမၣ်က့ၤပှၤအါဂၤသ့, အတၢ်စံးတၢ်ကတိၤ အတၢ်စိတၢ်ကမီၤန့ၣ် သူကမၣ်က့ၤဝဲသ့, ခီဖျိပတၢ်စံးထီၣ်ပတြၢၤ ပတအိၣ်ဒီးတၢ်ဒိသူၣ်ဒိသးလၢအဖီခိၣ်ဘၣ်အဃိန့ၣ်ဒီး, အဃိန့ၣ်ဒီး ပဘၣ်ဆိကမိၣ် ဒ်သိးအပူၤကွံာ်ပတဲလံ, ပှၤလၢအမၤန့ၢ်ဝဲဒၣ် Holy Spirit သးစီဆှံတဂၤန့ၣ်ဒီး ပၢၤသးစီဆှံမ့ၢ်တသ့ဘၣ်, တၢ်လၢသးစီဆှံန့ၣ်မ့ၢ်ဝဲဒၣ်ကျိတခိၣ်, မ့တမ့ၢ်မ့ၢ်ဝဲမ့ၣ်အူတဆူ, မ့တမ့ၢ်ဝဲကလံၤမုၢ်တခါ လၢနမ့ၢ်ပာ်ဒိၣ်ပာ်ထီနၤဒီး နမ့ၢ်တသ့ၣ်ညါလၢတၢ်စိတၢ်ကမီၤဒီး နမၤကမၣ်က့ၤတၢ်ခီဖျိလၢ တၢ်လၢပှၤတဂၤအိၣ်ဒီးစိကမီၤဘျီန့ၣ်ဒီး Holy Spirit န့ၣ်ဒီး တၢ်လၢသးစီဆှံန့ၣ်ဒီး ပဟ့ၣ်တၢ်ဒိ, ဒ်သိးလံာ်တၢမိၤ ပကထိၣ်သတြီၤလၢနီၢ်သးတစဲးဖိ, ဒီးပမ့ၢ်က့ၤကွၢ်, ပမ့ၢ်က့ၤကွၢ်န့ၣ်ဒီး လံာ်စီဆှံတဲဝဲဖဲကစၢ်ယွၤသးဟုလၢထံဖံးခိၣ်ဒီး ကစၢ်ယွၤစံးတၢ်ကပီၤကဲထီၣ်ဒီးကဲထီၣ်န့ၣ် မိၤၡ့ပာ်ဖျါဝဲန့ၣ်, ဒ်န့ၣ်အသိး, တခီပဟံးဃာ်ဒိလၢပှၤမၤတၢ်အူတၢ်လိၤတဂၤ, ပှၤတဂၤမၤတကဲလ့န့ၣ်, ပှၤအူကၠိန့ၢ်လီၤ, ပှၤမၤကၠိန့ၢ်လီၤလၢတၢ်အူတၢ်လိၤ ပှၤမၤဝဲဒၣ်လၢထံဖိနိဖိ ပှၤမၤလၢ တၢ်အီၣ်တဂၤအခါ ပှၤဟဲဟံးဒီးပှၤလဲၤက့ၤကၠီၣ်န့ၢ်အီၤ, ပှၤအီဝဲဘျါ, ဆီတလဲအသးဒ်န့ၣ် အိၣ်ဒ်န့ၣ်အသိးလီၤ. ပတၢ်စိတၢ်ကမီၤမ့ၢ်အိၣ်ဒီးပှၤလံန့ၣ် ပဘၣ်သ့ၣ်ညါလဲၣ်, ပှၤအါဂၤပာ်လုၢ်ပာ်ပှ့ၤဘျီန့ၣ် ပတၢ်စိတၢ်ကမီၤလံ ဒ်ပမ့ၢ်ခိၣ်နၢ်တဂၤန့ၣ် ပမ့ၢ်မၢပခ့ပှၤလဲၤလဲၤ ပမ့ၢ်မၢပခ့ပှၤဟဲက့ၤဟဲက့ၤန့ၣ် ပကဲထီၣ်ပအိၣ်ဒီးတၢ်စိတၢ်ကမီၤတခါလံ. နာ်က့ဒီးလၢပှၤအါဂၤနာ်န့ၢ်ပှၤအဖီခိၣ်န့ၣ်ဒီး ပအိၣ်ဒီးစိကမီၤ ပတဆိကမိၣ်လၢ ပသုတပာ်ဒိၣ်လီၤပသးက့ၤဆီလၢ ပတၢ်စိကမီၤအဖီခိၣ်တဂ့ၤ. ပမ့ၢ်ပာ်ဒိၣ်ပသးလၢတၢ်စိကမီၤအဖီခိၣ်န့ၣ် ပမၤကမၣ်က့ၤပှၤလၢပဖီလာ်သ့, ဒီးပမ့ၢ်မၤကမၣ်က့ၤပှၤဖီလာ်ဘျီန့ၣ် ပှၤအါဂၤနာ်န့ၢ်ပှၤတသ့လၢၤဘၣ်, ဒီးပကဲထီၣ်က့ၤပှၤဆံးကတၢၢ်သ့. အဃိန့ၣ်ဒီးကဘၣ်ပာ်သူၣ်ပာ်သးတကိးက့ၤ အဝဲန့ၣ်တၢ်တခါ တဘျီတခီၣ်န့ၣ် ပဝဲပှၤကညီန့ၣ် ပတဆိကမိၣ်တၢ်ဘျဲး ပတဃံးတၢ်ယိာ်နုာ်လီၤန့ၣ် ပမၤကမၣ်က့ၤပပှၤကလုာ်လၢကျဲအဘိဘိ. အဃိသတးန့ၣ်ဒီး ဒ်ပတဲမုၢ်ကၢၢ်န့ၣ် ကွဲးဒၣ်လၢ KTLA ကန့ၣ်ကန့ၣ်, ဒီး KTLA မ့ၢ်တဲ KNU ကန့ၣ်ဒီး KNU တူၢ်တန့ၢ်, KNU မ့ၢ်တဲ KTLA ကန့ၣ် KTLA တူၢ်တန့ၢ်, တၢ်နမ့ၢ်ပှၤကညီဒ်သိးသိး နတၢ်ပညိၣ်တၢ်ကွၢ်စိဒ်သိး နကမၤန့ၢ်ထံကီၢ် နမၤန့ၢ်တၢ်သဘျ့ နမၤန့ၢ်တၢ်မုာ်တၢ်ခုၣ်, နဖီၣ်ထီၣ်တၢ်စုကဝဲၤခဲအံၤလၢနက သနူလၢအကျဲတဘၣ် သနူလၢတၢ်ဆီၣ်တံၢ်မၤနၢၤ သနူလၢတၢ်မၤအၢမၤပယဲၢ် သနူလၢတၢ်ကတိၤဒုးဒွဲၣ် စံးအၢတၢ်အံၤန့ၣ်ဒီး ပတူၢ်အီၤတသ့ ပဖီၣ်တၢ်စုကဝဲၤ ပဒီသဒၢတၢ်ဝဲန့ၣ် ပကမၤလီၤပှီၢ်ဝဲတၢ်ဝဲန့ၣ် အဃိသတးန့ၣ်ဒီး ပမ့ၢ်မၤဂ့ၤလီၤကျဲတဘိန့ၣ် ပမ့ၢ်သူအီၤလီၤကျဲတဘိ မ့ၢ်ကတိၤလိာ်သးလီၤကျဲတဘိန့ၣ်ဒီး တလိၣ်လၢနဘၣ်ဒုးသနူဝဲန့ၣ် တလိၣ်နဘၣ်ပၢၢ်ဆၢလၢၤတၢ် နက့ၤကဲသကိးလီၤ နက့ၤမၤသကိးလီၤဒီးဝံၤဒီး ထံဖိကီၢ်ဖိမ့ၢ်တဲဒီးဆီၣ်တံၢ်ဃီဝဲအီၤ ဒွံၣ်ဃီဝဲအီၤကွ့ၢ်ကွ့ၢ်ဒီး အိၣ်ဒီးထဲပဒိၣ်ပှၤ အိၣ်ဒီးထဲခိၣ်နၢ်ခဲန့ၣ်သု တၢ်ဝဲန့ၣ်သနူဝဲန့ၣ် တဘၣ်အဃိန့ၣ် ပခိၣ်ပနၢ်လၢပျၢၤတူၢ်ဝဲတန့ၢ်ဘၣ်. တၢ်ဆီၣ်ဘံၣ်ဆီၣ်ဘၢ တၢ်မၤအၢမၤယၢၤ တၢ်တိၤဆူးတိၤဆါ ဒ်အပူၤကွံာ်အသိး ဒ်သိးအပူၤကွံာ်မးကယတဲဘျီလၢ သုးမီၤစိရိၤလၢအတၢ်မၤအကျိၤအကျဲတဘၣ်အဃိန့ၣ် ထံဖိကီၢ်ဖိတဲအီၤဒီး ခးသံထံဖိကီၢ်ဖိ မၤအၢမၤသီထံဖိကီၢ်ဖိတူၢ်တန့ၢ်အဃိ သနူဝဲန့ၣ် ထံဖိကီၢ်ဖိတူၢ်တန့ၢ်ဘၣ်. ကလုာ်တဒူၣ်ဃီ ကတိၤကျိာ်တကျိာ်ဃီ တၢ်ဆဲးတၢ်လၤတမံၤဃီ သနူထူးစၢ်တမံၤဃီဒီး ခီဖျိတၢ်တကြၢးတဘၣ်အဃိ ထံဖိကီၢ်ဖိတဲအတူၢ်လိာ်ဝဲတန့ၢ် ဖီၣ်တၢ်စုကဝဲၤ မၤအၢမၤပယွဲၢ် မၤသံမၤဝီတၢ် အပှၤကလုာ်ဒၣ်လဲာ် ဒွဲၣ်လၢမ့ၣ်အူဖးဆါကၢလီၤစဲးဝဲ အကလုာ်ဒၣ်လဲာ် ကမၤသံဝဲ မၤသရီသပၢဝဲနကွၢ် အဃိန့ၣ် ထံဖိကီၢ်ဖိတူၢ်တၢ်ဝဲန့ၣ်တန့ၢ်အဃိန့ၣ် ထံဖိကီၢ်ဖိန့ၣ် ဟဲထီၣ်လၢ ပှၤဖီၣ်တၢ်စုကဝဲၤကျါဒ်မ့ၢ်ပယီၤဖိသ့ၣ်တဖၣ်န့ၣ် ဒ် PDF မ့ၢ်ဂ့ၤန့ၣ် အဝဲန့ၣ် ဟဲဖီၣ်တၢ်စုကဝဲၤန့ၣ် အမၤမလီၤ အခးက့ၤပယီၤဧါ အဒုးက့ၤပယီၤဧါ တမ့ၢ်အဒုးပယီၤဘၣ်. သနူဝဲန့ၣ်တဘၣ်လၢၤဘၣ် သနူဝဲန့ၣ်ကျဲတလိၤဘၣ် ပှၤပၢၢ်ဆၢအီၤအနံၣ် 70 ဘျဲၣ် သနူဝဲန့ၣ် တၢ်ဆီၣ်တံၢ်မၤနၢၤလၢတတီတတြၢ် တၢ်မၤသရီသပၢတတီတတြၢ်အဃိန့ၣ်ဒီး PDF န့ၣ် အဲၣ်ဒိးမၤလီၤပှီၢ်ဝဲသနူဟဲန့ၣ် တၢ်ဆီၣ်ဘံၣ်ဆီၣ်ဘၢ တၢ်မၤအၢမၤသီလၢတအိၣ်ဒီးတၢ်ဒိသူၣ်ဒိသး တအိၣ်ဒီးအက့ၢ်အဂီၤလၢအကျိၤဘၣ်ကျဲဘၣ်အဃိန့ၣ်ဒီး ဟဲဖီၣ်ထီၣ်ဒီးထီဒါဒီးကမၤလီၤပှီၢ်ဝဲသနူဟဲန့ၣ် ဒ်အပူၤကွံာ်ယတဲလံ ပှၤဒုးတၢ်ခဲန့ၣ် တမ့ၢ်ပှၤဒုးပယီၤဘၣ်. ပှၤဒုးဝဲဒၣ်သနူလၢအတဘၣ် တၢ်သိၣ်တၢ်သီလၢတၢ်ဆီၣ်တံၢ်ဘၣ်မၤနၢၤကျိၤကျဲတလိၤအဃိန့ၣ်ဒီး ပပှၤကလုာ်ကမၤနၢၤဝဲ မ့မ့ၢ်သးဒုးလီၤပယီၤတုၤအပျိာ်န့ၣ် ပယီၤန့ၣ်ဒုး အနံၣ် 7000 8000 န့ၣ် ဒုးပျိာ်နီတဘျီဘၣ်. အကစၢ်တဲလၢတယီၤသ့ၣ်ဆဲးယီၤမှ့ဒီး သံတဂၤအိၣ်ဖျဲၣ်ဂၤ 10 န့ၣ်ဒီး ပှၤကညီန့ၣ် နကမၤပျိာ်အမျိုး နမၤပျိာ်နီတဘျီဘၣ်. နာ်က့မ့ၢ်ဘျဲသနူအတဘၣ်ခါန့ၣ်ဒီး ပကမၤပျိာ်အီၤန့ၣ် ထံဂၤကီၢ်ဂၤကွၢ်ဝဲ ဟီၣ်ခိၣ်ဒီဖျၢၣ်ကွၢ်ဝဲ ဒီးပတၢ်စံးတၢ်ကတိၤ ပတၢ်ဟူးတၢ်ဂဲၤအကျိၤအကျဲမ့ၢ်လိၤန့ၣ် ပဝဲပကဒုးသနူဝဲန့ၣ်ဒီး ပဘၣ်ပလီၢ်သးလၢပကမၤဘၣ်သနူဝဲန့ၣ် ပကပိာ်ထီၣ်ဝဲဒၣ်သနူဝဲခံန့ၣ်အခံအဃိဒီး ပကဆူၣ်ဝဲလၢပတၢ်ဒုး ပထံရူၢ်ကီၢ်သဲးအကျဲ အဃိသတးဒီးပဘၣ်ကွၢ်က့ၤတၢ်ဝဲန့ၣ် ပဝဲပပှၤကလုာ်ခဲအံၤန့ၣ် တဲသးဒုးသုးမီၤစိရိၤ ဂဲၤထံရူၢ်ကီၢ်သဲးန့ၣ် သူဝဲဒၣ်သနူတဘိဃီဒီး သုးမီၤစိရိၤ အတၢ်စံးတၢ်ကတိၤ အတၢ်မုၢ်လၢ်တၢ်ကွၢ်စိအဃိန့ၣ်ဒီး ပပှၤကလုာ်အံၤ အကဒုးက့ၤတၢ်မနုၤလဲၣ် အကမၤန့ၢ်က့ၤတၢ်မနုၤလဲၣ် ဆိကမိၣ်ထံအဝဲန့ၣ် တၢ်တဲတဘီ တၢ်ခံဘီတဘီမ့ၢ်ကယထံၣ်ဘၣ်လၢ ပသုးခိၣ် ပပာ်ဖျါထီၣ်ဝဲဒၣ် ပဒီပုၢ်ဝဲၢ် hero တဂၤ ပာ်ဖျါထီၣ်ဘၣ်ဃးလၢ ကျိခးကဘီယူၤခံခိၣ်သၢခိၣ် ဒ်သိးအပူၤကွံာ်မ့ၢ်ကယတဲန့ၣ် ပှၤလဲၤပှ့ၤကျိခးဘီယူၤမတၤလဲၣ် ပှၤလဲၤဆှၢကျိခးကဘီယူၤမတၤလဲၣ်န့ၣ် ယသ့ၣ်ညါ ပှၤတဲပျဲယၤပူၤကွံာ် ကိးတနွံဒံးလီၤ. အဃိသတးန့ၣ်ဒီး ကျိခးကဘီယူၤန့ၣ် ပမ့ၢ်တဲဒ်လဲၣ် ပမ့ၢ်တဲပှၤတနီၤနီၤန့ၣ်ထံၣ် အ့ KNU NCA န့ၣ် ပှၤထံၣ်လၢပှၤတဲအဲၣ်တဲသီကန့ၣ်ကန့ၣ်ကန့ၣ်, ပတဲထံၣ်မး KTLA ပှ့ၤကျိခးဘီယူၤနီၢ်ခိၣ်န့ၣ်, ဒီးပတဲထံၣ်မး တၢ်န့ၣ် ကီၢ်သူလ့ၤသုးမုၢ်ဒိၣ်ပှ့ၤကျိခးဘီယူၤနီၢ်ခိၣ်န့ၣ်, ဒီပုၢ်ဝဲၢ်, ယအဲၣ်ဒိးတဲဆိကမိၣ်မ့ၢ်ထံ NCA မ့ၢ်ဂ့ၤ, KNU မ့ၢ်ဂ့ၤ, KNDO, KNLA မ့ၢ်ဂ့ၤ, K ဖဲလဲၣ် K မ့ၢ်ဂ့ၤ, ပှ့ၤကျိခးဘီယူၤန့ၣ် အကလၢာ်မတၤအတၢ်လဲၣ်, လၢာ်ကမျၢၢ်တၢ်လီၤ. ဘၣ်မနုၤပတဲလၢာ်ကမျၢၢ်တၢ်လဲၣ်. တၢ်ခိတၢ်ကီနမ့ၢ်ဃ့ဘၣ်ဖုးဟဲလၢမၠးဝတံၣ်ကျဲဘၣ်, မၠးဝတံၣ်န့ၣ် ပှၤကိးမတၤကယံာ်ပံၤန့ၣ်, ထံဖိကီၢ်ဖိကမျၢၢ်တၢ်ပၢတၢ်ဆှၢ, ထံဖိကီၢ်ဖိဟီၣ်ခိၣ်ပံာ်, နဆါလီၤဟီၣ်ခိၣ်ကပံာ်, နဒုးအိၣ်ပှၤသ့ပနံာ်တၢ်ကါ, ဒ်သိးအပူၤကွံာ်သုးက့ 5 ဒုးအိၣ်ထီၣ်ဝဲဒၣ် တၢ်မၤဂုာ်ထူလၢမ့ၢ်ဝ့သ့ၣ်, တၢ်အိးထီၣ်စၢၢ်ပူၤထးပူၤတၢ်လီၢ်တတီၤတီၤ ပသ့ၣ်ညါထွဲခဲလၢာ်လီၤ. မ်ပတၢ်ဝဲန့ၣ်ဒီး အလီၢ်အိၣ်လၢဘၣ်အိးထီၣ်ဘၣ်မၤလီၤဖဲပမၤသ့ကျါန့ၣ် ဘၣ်မနုၤလဲၣ်န့ၣ် တၢ်ဒုးတၢ်ယၤအိၣ်ထီၣ်န့ၣ်ဒီး လၢာ်ဝဲဒၣ်တၢ်ကပၤပၤ တၢ်လၢတၢ်ဒုးတၢ်ယၤတဘျီန့ၣ် လၢာ်တၢ်အမျိုးမျိုး ပှၤတဂၤန့ၣ် သုးဖိတဂၤလၢ အလဲၤတၢ်အလၢပှဲၤန့ၣ် အစှၤကတၢၢ်လၢအယီၢ်ဒ့လိၤ တၢ်အီၣ်တၢ်အီကျိချံကျိသၣ်တၢ်ပီးတၢ်လီန့ၣ် အစှၤကတၢၢ်န့ၣ် က့ယိၤကဘၣ်ထီၣ်ဘးလၢ 3 ကလး 4 ကလးမးဒီး အဝဲန့ၣ်မ့ၢ်သုးတဂၤလၢအလၢပှဲၤဒီးအပီးအလီလီၤ. နာ်က့ပဝဲပကီၢ်သူလ့ၤအသုးမုၢ်သံၣ်ဘိဒီး လဲၤတဘျီဒီး အယီၢ်ဒ့လိၤန့ၣ် ဒီးအကျိဒီးဝးခဲလၢာ်ခဲဆ့မ့ၢ်ကထီၣ်ဘးသၢ ကထီၣ်ဘးလၢအကလီၢ်ယဲၢ်သၢ ဒီးအကျိပှ့ၤခဲဒၣ်ပှ့ၤဒိၣ်ကျိချံဝးသးတၢ်ကီကပၤဒဲး ဒ်လဲၣ်တဂ့ၤလၢ တၢ်ဒုးတၢ်ယၤန့ၣ်အိၣ်ထီၣ်န့ၣ်ဒီး ကဘၣ် လိၣ်ဝဲဒၣ်တၢ်အီၣ်တၢ်အီ လိၣ်ဝဲဒၣ်တၢ်ပီးတၢ်လီ လိၣ်ဝဲဒၣ်တၢ်ကူတၢ်သိး လိၣ်ဝဲဒၣ်စုဖံးခီၣ်ပျီ လိၣ်ဝဲဒၣ် ကသံၣ်ကသီလိၣ်ဝဲဒ်န့ၣ် အဝဲန့ၣ်ဒီးကလဲၤလၢာ်ဒီးပနၢ်ပၢၢ်သ့လီၤန့ၣ်ခါန့ၣ် နာ်က့ဒီးတၢ်လၢပအဲၣ်ဒိးတဲခဲတၢ်လၢအလၢာ်သ့ၣ်တဖၣ်န့ၣ် တဘၣ်ဆိကမိၣ်အီၤ နမ့ၢ်ဆိကမိၣ်မ့ၢ်ဘျဲၣ်ဃ့ၢ်အီၤမ့ၢ်နံၤ ပတဲဆါလီၤတဘၣ်. ပှ့ၤကျိတခိၣ်န့ၣ် ဟးထီၣ်မတၤလဲၣ်. နထုးထီၣ်ခိၣ်ပံာ်ဒီး အိၣ်ဒၣ်လၢထံဖိကီၢ်ဖိအတၢ်ပၢတၢ်ဆှၢ နပှၤကလုာ်အတၢ်ပၢတၢ်ဆှၢပူၤလီၤ. အဝဲန့ၣ်မ့ၢ်ဒၣ်နပှၤကလုာ်အတၢ်ဆီၣ်ထွဲဟ့ၣ်ဂံၢ်ဘါလီၤ. ပမ့ၢ်ထံၣ်လၢ KNU ကန့ၣ် KNLA ကန့ၣ် ကီၢ်သူလ့ၤအါန့ၣ်န့ၣ် ဒီပုၢ်ဝဲၢ်တၢ်အံၤတၢ်ကီကတၢၢ်လဲၣ် လၢပကဘၣ်လိၣ်ဘၣ်တၢ်ဃူတၢ်ဖိးန့ၣ် ပတဲလၢတဲတၢ်ဃူတၢ်ဖိး အဲၣ်တဲဆါတၢ် ပအိၣ်လၢကီၢ်ချၢမီလီၤတၢ် ကီၢ်ချၢနာ်က့အိၣ်တနီၤန့ၣ် အတဃံးတၢ်တဘျဲးယိၣ်တၢ်တနွံက့ၤ ဒီးလၢကီၢ်ပူၤတနီၤနာ်က့ အဃံးတဘျဲးယိၣ်တနွံက့ၤဘၣ် လၢတၢ်ဖုလိာ်ဝၤလိာ်သးန့ၣ် အဆၢကတီၢ်တအိၣ်လၢၤဘၣ် ဒီပုၢ်ဝဲၢ် အဆၢကတီၢ်တအိၣ်လၢၤဘၣ် ဘၣ်လံမး ကျိတခိၣ်န့ၣ် ဟးထီၣ်ဖဲလဲၣ် ပှၤပှ့ၤကျိ ပပှ့ၤဝဲဒၣ်ကျိခးကဘီယူၤန့ၣ် မတၤကဟးထီၣ်လၢမတၤအကျိာ် မတၤအစ့လဲၣ် ဘၣ်ဆိကမိၣ်ယဲၢ်ဘၣ်. ထံဖိကီၢ်ဖိမ့ၢ်တဟ့ၣ်လီၤနာ်က့ နထုးထီၣ်သ့ၣ်ပှၤဝၣ်ပှၤ နထုးထီၣ်တၢ်မဲတၢ်မါလၢဟီၣ်ခိၣ်လီၤရၤဒၣ် နဘၣ်ပှ့ၤဝဲယၤ တၢ်ထံဖိကီၢ်ဖိကမၤလၢနထီသီတအိၣ်ဒီး မၤတန့ၢ်ဒီး ထံဖိကီၢ်ဖိဒၣ်လဲာ်လၢခုဟဲက့ၤလၢဟံၣ်ဒီး မၤအီၣ်စံၣ်ဒီး မၤအီၣ်စံၣ်မၤအီၣ်ခု ပှၤထွဲခိကီၢ်ခဲလၢာ်ဒီး နဆိကမိၣ်ကွၢ် တၢ်ခိတၢ်သွဲဟဲဖဲလဲၣ်. ဒီး တၢ်ဝဲန့ၣ်ဒီး မ့ၢ်ဒၣ်ထံဖိကီၢ်ဖိကပၢၤဝါလီၤဒီး ပပာ်ဖၢသးလီၤတအိၣ်လၢဝဲ ပပှ့ၤကျိအံၤ ကီၢ်သူလ့ၤသုးမုၢ်ဒိၣ်ပှ့ၤတန့ၢ်ဘၣ်, ပှၤကီၢ်ချၢတမၤစၢၤဘၣ်. ပမ့ၢ်မၤတၢ်ကန့ၣ်န့ၣ် ပကိးလီၤသးလၢပမၤတၢ်ကလုာ်ဂီၢ် တၢ်လၢပမၤလၢကလုာ်ဂီၢ်န့ၣ် တဘၣ်အိၣ်ဒီးတၢ်မဲာ်သူမဲာ်ဂီၤဘၣ်. KTLA ဒီးမ့ၢ်ဒၣ် ပပှၤကလုာ်လီၤ ပဖီၣ်တၢ်စုဝဲမ့ၢ်သ့ ပဘၣ်ဃူလိာ်ဖိးလိာ်သး. KTLA အဂ့ၢ်မ့ၢ်စၢ်ဒီး KNU ဆီၣ်ထွဲ, KNU အဂ့ၢ်မ့ၢ်စၢ်ဒီး KNLA ဆီၣ်ထွဲ, KNDO ဆီၣ်ထွဲ, ပတၢ်ပညိၣ်မ့ၢ်ဒၣ်တခါဃီဒီး လၢပကမၤန့ၢ်ခွဲးယာ်ဒီး ခဲပဆီၣ်ထွဲလိာ်သးတသ့ ပဖုလိာ်သးယၤခီယၤခီ, တဲ DKBA တဲ KNU, KNU တဲ DKBA, KTLA တဲ KNU, KNU တဲ DKBA, ပှၤကညီသုကကျၢၤဒီးတၢ်န့ၢ်သါယဲၢ် ယသးဘၣ်ဒိလၢယတၢ်ခါ ယမ့ၢ်တဲယသးဘၣ်ဒိတခါလၢ ယကဲအီၤပှၤကညီ ပလီကီနီၢ်ကီၢ်တၢ်ခွဲးတၢ်ယာ်သပှၢ်တၢၢ် ထံဖိကီၢ်ဖိန့ၣ်ဒီး တၢ်လၢပကတဲန့ၣ်ဆိကမိၣ်ကွၢ်, ပမ့ၢ်တဲလၢ KTLA တကျီန့ၣ် KNU ဆၢထၢၣ် 75 နံၣ်လံ, အတၢ်လၢတၢ်ပှဲၤအိၣ်ဖဲလဲၣ်. ပှၤ KTLA ဂဲၤထၢၣ်မူဂီၤမဟါအံၤဒီး ဂဲၤထၢၣ်တနံၣ်အိၣ်ဒၣ်တနံၣ်ဘၣ်တနံၣ်ဘျဲၣ်ဒီး အတၢ်လၢတၢ်ပှဲၤသးကအိၣ်ဖဲလဲၣ်. မ့မ့ၢ်ပှၤတဂၤအိၣ်ဖျဲၣ်ဒီးမူဂီၤအိၣ်ဖျဲၣ်ဒီးတနံၣ်န့ၣ် ကမၣ် အထီၣ်သ့ၣ်ခံအအီၣ်ဃု အထူဆ့လူ ခးဘီလူ ပီၢ်ထံပီၢ်နိမၤဝဲအိၣ်ထီၣ် အိၣ်ဖျဲၣ်န့ၣ်တနံၣ်တနံၣ်ဘျဲၣ်ခံနံၣ်ဒ်လဲၣ်န့ၣ် ပှၤခံနံၣ်ဖိနမ့ၢ်ကွၢ်လဲၤပီၢ်ထံ လဲၤထီၣ်သ့ၣ်ခံ လဲၤခးဆ့လူ လဲၤခိၣ်အခိၣ် လဲၤဝံလဲၤဝံလ့ အမၤအိၣ်ထီၣ်ဧါ. ပှၤအိၣ်ဖျဲၣ်အနံၣ် 75 နံၣ်ဂၤမး တၢ်လၢတၢ်ပှဲၤမ့ၢ်တအိၣ် ပှၤအိၣ်ဖျဲၣ်မူဂီၤမဟါဂၤအံၤဒီး နဆိကမိၣ်ကွၢ်သု. တၢ်တဲန့ၣ်တဲညီကးက့ၤ တကွၢ်ထံတၢ်ဘၣ် တၢ်လၢပှၤပှၤကလုာ်ညီန့ၣ် အိၣ်ဒီးအဲၣ်ဒိးတဲဆါလိာ်သး နကနၣ်ဆွဲဝဲခံမုာ်ကျါ အဃိန့ၣ် သးကလီကီကီၢ် သးလီကီကီၢ် နလီၢ်ကီၢ်ကီၢ်ဟါဒၣ် ပတၢ်တဲနတၢ်ဖံးတၢ်မၤတလိၣ်လိာ်သးတထံလၢကီၢ်, နမၤလံအာဏာရှင်တၢ်မၤလံန့ၣ် တဲသးမၤသးပှၤကလုာ်တၢ်မၤ, ထံဖိကီၢ်ဖိအဒ်န့ၣ် ကမျၢၢ်ဧါ, ပတဲထံဖိကီၢ်ဖိအဒ်န့ၣ် သုးမုၢ်သံၣ်ဘိတနီၤအဒ်န့ၣ် ခိၣ်နၢ်တနီၤအဒ်န့ၣ်, တၢ်ပၢၢ်ဆၢအံၤ သုတၢ်ပာ်သးမ့ၢ်အိၣ်လီၤဒ်ယၤခီယၤခီန့ၣ်, 77 နံၣ်န့ၣ် ကတုၤအဝီ 7000 န့ၣ် နကိးတဟူဘၣ်. ယကၠိၣ်ဖျိဒံး သုကၠိၣ်ဖျိဒံး အနီၢ်နီၢ်ဆၢကတီၢ်ခဲန့ၣ် အဂ့ၤကတၢၢ်လၢကွၢ်ထံက့ၤတၢ်, KTLA အတၢ်ဂံၢ်စၢ်မ့ၢ်အိၣ်ဒီး ကဲဝဲမိၢ်ကဲပၢ်ဒီး ဃုစၢၤသ့ KTLA နဲနပှၤအါထီၣ်ဆံးအါလဲၣ်, လိၣ်ဘၣ်တၢ်စုကဝဲၤဧါ, နတၢ်မ့ၢ်တန့ၢ် ကီၢ်သူလ့ၤသုးမုၢ်ဒိၣ်, နပ KNU မ့ၢ် KNLA မ့ၢ် မၤစၢၤလၢ KTLA နီၤ, KTLA မူကီၢ်မ့ၢ်ဂ့ၤဒီး ကဲန့ၣ်မူကီၢ် မၤစၢၤပှၤနီၤ ဘၣ်လူၤမၤစၢၤလိာ်သး ယၤခီယၤခီလၢခံကတၢၢ်န့ၣ်ဒီး ပတၢ်မံၤတၢ်ကွၢ်စိန့ၣ် ကဘၣ်က့ၤဝဲတပူၤဃီလီၤ. နအိၣ်လီၤလၢအဟဲနဝ့ၢ်ဖးလိာ်သးယၤခီယၤခီ, တဲဆါလိာ်သးယၤခီယၤခီ, နမၤဃုာ်ယၤတမုာ် ယမၤဃုာ်နၤတမုာ်, နတဲတိယၤယတိယၤ, နမၤယၤယမၤနၤ, နကွဲးယဂ့ၢ် ယကွဲးနဂ့ၢ်, တၢ်ဝဲန့ၣ်န့ၣ် တညီနီတစဲးဘၣ် ပပှၤကလုာ်တၢ်လိၣ်ဘၣ်အံၤ, မ့ၢ်သ့န့ၣ်ဒီး ပဒုၣ်ပဒါန့ၣ် မၤတၢ်အၢထဲလဲၣ်, ပဘၣ်ကွဲးလၢပဒုၣ်ဒါဂ့ၢ် ပဘၣ်ဃုလၢပဒုၣ်ဒါအတၢ်မၤပှၤတခီ, ဒီးပှၤလၢအဟဲဖီၣ်လီၤတၢ်စုကဝဲၤလၢပထီသီန့ၣ် ပကဘၣ်ဟ့ၣ်ဂံၢ်ဘါဒ်လဲၣ်, ပဘၣ်ဆူၣ်ဆူၣ်န့ၢ်ကျဲဒ်လဲၣ်, ပဘၣ်ဟ့ၣ်ဂံၢ်ဘါလိာ်သးဒ်န့ၣ်တခီ, တမ့ၢ်လၢနကွဲးယဂ့ၢ် ယကွဲးနဂ့ၢ်, နတဲယၤယတဲနၤ နတကျၢၤ ယတဲနတကျၢၤ, နတဲယၤတကျၢၤ ယတဲနၤနတကျၢၤ, နတဲယၤယပျုၢ် ယတဲနၤနပျုၢ်န့ၣ် အဘျုးတအိၣ်ဘၣ် တၢ်ဃီန့ၣ်ဘျုးတအိၣ် ပပှၤကလုာ်လိၣ်ဘၣ်တၢ်န့ၣ် တမ့ၢ်တၢ်ညီဘၣ်. အဃိသတးန့ၣ်ဒီး ဒီပုၢ်ဒီဝဲၢ် ယပှၤကလုာ်သ့ၣ် ဘၣ်ကီလံမး, ဘၣ်ကီလံမး. အခဲလၢပဝဲတၢ်ဒ်န့ၣ်အဃိန့ၣ် ပသုးမုၢ်သံၣ်ဘိကျါဒ်န့ၣ် တနီၤကျါန့ၣ် ဒုးတၢ်ယၤတၢ်န့ၣ် အက့န့ၣ်ဒီး သံဖးအါဖးဂီၤ သံဖးရၤဖးရူၤလံ. ဘၣ်ပာ်လီၤတဲာ်ပုၢ်ဃဲအဖိမါ ဘၣ်ပာ်လီၤတဲာ်ဃဲပုၢ်ဝဲၢ်ဆွေမျိုး, ပခိၣ်ပနၢ်တနီၤဟီန့ၣ်ဒီး တၢ်ဃူတၢ်ဖိးအိၣ်ဝဲတသ့နီတဘျီဘၣ်. ဃုာ်ဒီးန့ၣ်ဒီး သုးခိၣ်ကျၢၢ်နဒါတဂၤန့ၣ် အကွၢ်ဝဲတမုာ်တခါလၢကျဲဒီး နာ်က့ပှၤတဂၤလၢမ့မ့ၢ်ကစၢ်ယွၤဃုထၢအီၤတပှၢ်တၢၢ်န့ၣ် သုမ့ၢ်ကတိၤတရီတပါန့ၣ်ဒီး လီၤဂာ်မ့ၢ်ဒၣ်သုကၢလီၤသုကိာ်ဘိလီၤ. မုၢ်တနံၤန့ၣ် သုမဲာ်ကဆှးလီၤ. သုဆိကမိၣ်လၢယၤယလၢယပှဲၤလံန့ၣ် လံာ်စီဆှံတဲ ပှၤတဂၤဂၤမ့ၢ်ဆိကမိၣ်လီၤသးလၢယမ့ၢ်ပှၤလၢပှၤပှဲၤတဂၤန့ၣ် ပှၤဝဲန့ၣ်န့ၣ် ခါဆူညါကမ့ၢ်တၢ်ဒ်လဲၣ်. အဝဲန့ၣ်န့ၣ် ယတဲလိၤလိၤလီၤ လံာ်စီဆှံတဲဝဲလီၤ တမ့ၢ်ယတဲဘၣ်. ပှၤတဂၤဂၤလၢတမ့ၢ်တၢ်နီတမံၤဘၣ် မ့ၢ်ဆိကမိၣ်လီၤသးလၢအမ့ၢ်တၢ်တမံၤမံၤန့ၣ် ပှၤတဂၤန့ၣ်ကမ့ၢ်တၢ်ဒ်လဲၣ်ခါဆူညါ. က့ၤကွၢ်ဃုလၢလံာ်စီဆှံပူၤန့ၣ် ယတတဲသု အိၣ်လံာ်စီဆှံဆၢဖျဲၣ်ဖဲလဲၣ် ယတတဲသုဘၣ်. အဃိသတးန့ၣ် ဆိကမိၣ်ထံ ယတလိၣ်ဘၣ်လၢပပှၤကလုာ်န့ၣ် ကဘၣ်အိၣ်ဒီးတၢ်နီၤဖးလိာ်သး တံၤအစံၣ်သီလိာ်သးထဲထဲန့ၣ်ညါဘၣ်. ဆၢကတီၢ်ဘၣ်လံလၢ ဘၣ်စၢဖှိၣ်က့ၤသုး ဘၣ်စၢဖှိၣ်လိာ်သး, ပုၢ်မ့ၢ်လီၤဃံၤဝဲၢ်ဘီထီၣ် ဝဲၢ်မ့ၢ်လီၤဃံၤပုၢ်ဘီထီၣ် ဆၢကတီၢ်ဘၣ်လံ. သုးခိၣ်ကျၢၢ်နဒါဂ့ၢ်မ့ၢ်စၢ်ဆီၣ်ထွဲမၤစၢၤ, ဒီးသုးခိၣ်ကျၢၢ်နဒါမ့ၢ်ထံၣ်န့ၢ်မူတကိးဂ့ၤဒီး ပ KNU အတၢ်လိၣ်ဘၣ်မ့ၢ်အိၣ်တခါခါ ပကရၢမိၢ်ပှၢ်တၢ်လိၣ်မ့ၢ်တခါ ဘၣ်မၤစၢၤလိာ်သးယၤခီယၤခီ, ဒီးလၢခံကတၢၢ်ဒီး ပပှၤကလုာ်တၢ်မံမီၢ်န့ၣ်ကတုၤဝဲ. မ့မ့ၢ်ဆၢကတီၢ်ခဲအံၤန့ၣ် မ့ၢ်ဒၣ်ဆၢကတီၢ်ဂ့ၤလၢ နမ့ၢ်က့ၤကွၢ် ဆၢကတီၢ်ဂ့ၤခဲအံၤန့ၣ် နဃုန့ၣ် နဃုလၢခါဆူညါလၢကဂ့ၤန့ၣ် နဃုတဘၣ်လၢၤဘၣ်. ကွၢ်လၢကရၢၢ်ခၢၣ်အတၢ်ရဲၣ်တၢ်ကျဲၤ ကဆ့ၣ် အဝဲသ့ၣ်န့ၣ် ဆီလီၤကဒါတၢ်ပၢတၢ်ပြး လဲၤတတီၤဂ့ၤတီၤန့ၣ် လၢအသုးမုၢ်ဒိၣ်မၤနၢၤတၢ် လီၢ်ခံန့ၣ် ပဒိၣ်ပှၤဆၢရဲၣ်ကျဲၤထီၣ်က့ၤဝဲဒီး ဆီလီၤက့ၤတၢ်ပၢတၢ်ပြး တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ဆီလီၤက့ၤဒီး တၢ်ဘံၣ်တၢ်ဘၢမ့ၢ်ဂ့ၤ, ထီလါမုၢ်ထီလါယ့မ့ၢ်ဂ့ၤ, ပာ်လီၤဝဲတဘျီဃီတဘျီဃီလၢ တၢ်ပၢတၢ်ပြးအဖီခိၣ်ဘျီဃီလီၤ. ပဝဲပှၤကညီဟီလဲၣ် နုာ်ဟံးဝ့ၢ်နံၣ်ပှ့ၤဖျၢၣ်လံလဲၣ်, တၢ်လီၢ်နံၣ်ပှ့ၤတီၤလဲၣ်. နံၣ်ဘၣ်အပူၤကွံာ် ယတဲလၢနံၣ်လၢဃိာ်လိာ်ကျိတဘိလီၤ. ဃိာ်လိာ်ကျိတဘိလီၤန့ၣ် နဆိကမိၣ်လၢ အနံၣ်ဝဲန့ၣ် ပှၤတဆ့ၣ်နီၤအိၣ်နီၤဆါအပူၤဘၣ်. နံၣ်လၢကျဲတဘိ နံၣ်လၢဃိာ်လိာ်ကျိတဘိလီၤန့ၣ်ဒီး ပတၢ်ဃူတၢ်ဖိးမ့ၢ်တအိၣ်န့ၣ် ဒုၣ်ဒါအဂံၢ်ဘါမ့ၢ်က့ၤအိၣ်န့ၣ် ဒုၣ်ဒါကဟဲဟံးန့ၢ်က့ၤဝဲညီကးက့ၤလီၤ. ဒ်သိးအပူၤကွံာ်ယတဲန့ၣ် တၢ်လၢနီၢ်န့ၣ် နကျီၢ်ဝံၤ နဆိကမိၣ်လၢအမဲထီၣ်ဝဲတသ့ဘၣ်န့ၣ် ဆိကမိၣ်တဂ့ၤ. တၢ်လၢတၢ်အၢတၢ်သီန့ၣ် ဒ်သိးလၢပဟ့ၣ်တၢ်ဒိလၢမုၢ်ပှ့ၤဂုၢ်ဘၣ်အၢန့ၣ်, တၢ်လၢဂုၢ်ဘၣ်အၢန့ၣ် အသံလံန့ၣ် အမဲန့ၣ်ကွၢ်နၤန့ၣ်အစူၢ်အိၣ်ဒံး, တၢ်လၢဒုၣ်ဒါန့ၣ်ကန့ၣ်လီၤ. အဃိသတးပှၤသးပှၢ်တဲန့ၣ် အပူၤကွံာ်တၢ်ကတိၤဝဲယတဲပျးစၢၤသုတဘျီလံ. ပှၤသးပှၢ်တဲအီၣ်ဘၣ်န့ၣ်သုတနံၤ, ဘၣ်လီၤန့ၣ်သုတဟီၣ်တဂ့ၤ. လၢသုအီၣ်ဘၣ်ခါသုနံၤသုနံၤဘၣ် သုးခိၣ်ကျၢၢ်နဒါ သုးခိၣ်ကျၢၢ်နဒါအထံကီၢ်ဖျဲၣ်, အသုးမုၢ်သံၣ်ဘိအိၣ်ဖျဲၣ်, အပဒိၣ်ပှၤအိၣ်ဖျဲၣ်, အဟီၣ်ခိၣ်အိၣ်ဖျဲၣ်, နံၤဘၣ်ရ့ထိၣ်စံၣ်သူ ဘၣ်ကးပှၤပှိၤန့ၢ်တၢ်အူ ပှၤသးပှၢ်, နံၤဘၣ်တရ့ထိၣ်သူလၢ ဘၣ်ကးပှၤပှိၤန့ၢ်တၢ်ဆါ, အဝဲန့ၣ်ပှၤသးပှၢ်တၢ်ကတိၤတိၢ်နီၣ်ဃာ်အီၤ တုၤလၢသုးခိၣ်လၢ်ဃံ အဝဲဆူၣ်လီၤထဲ ပှၤတဂၤမ့မ့ၢ်ကစၢ်ယွၤဃုထၢဘၣ်ဖုးအီၤန့ၣ် သုကတိၤအီၤတဘၢဘၢန့ၣ် မုၢ်တနံၤန့ၣ် မ့မ့ၢ်ဘၣ်ဖုးလၢ ပှၤတ့လီၤတဂၤယူၢ်ထီၣ်ထီန့ၣ် သုကလဲၤပာ်သုမဲာ်သၣ်ခဲဖဲလဲၣ်. အဒီးယတဲပၠးသုလီၤလၢတၢ်မ့ၢ်တၢ်တီလၢယလဲၤခီဖျိလီၤ. ယၤန့ၣ် ယခီၣ်ဒ့တခီန့ၣ် ဟးဂီၤလၢ ယကဲဒၣ်ပှၤကညီန့ၣ် ယအိၣ် 3 လါန့ၣ် ယခီၣ်အူအီၤလၢယနီၢ်ဆံးခါလီၤ. ယခီၣ်အူအီၤလၢယနီၢ်ဆံးခါန့ၣ် ယဒိၣ်ထီၣ်န့ၣ် ယဆိကမိၣ်ယတအိၣ်ဒီးယဖိယနမါ ယတဟံးယဖိနမါဘၣ် ယစုတဂ့ၤခီၣ်တဝါယါန့ၣ် ယတဲလီၤယသးန့ၣ် ယတဲလိၤလိၤလီၤ ယဒိၣ်ထီၣ်န့ၣ် ယဒီပုၢ်ဒီဝဲၢ်သ့ၣ်ညါယၤဒီဒူၣ်လီၤ. မုၢ်ဝဲၢ်ဖါတံၢ် မီၢ်တကါန့ၣ် ယထံၣ်ဘၣ်န့ၣ် ယသးပှၢ်လီၤ. ယအိၣ်လၢထံလီၢ်ကီၢ်ထံၣ်ဘၣ်မီၢ်တကါနီတဘျီဘၣ်. ယထံၣ်ဘၣ်မီၢ်တကါဖဲ 99 လါမ့ၤ 7 သီန့ၣ်လီၤ. ယဟဲဃီၤအိၣ်လၢသလါကၠိခါန့ၣ် ယဒိၣ်ထီၣ် ယတတုၤခူတုၤဝ့ၢ် ယတလဲၤဘၣ်တၢ်နီတဘိဒီး ယဟးထီဘိဒီးထီတဘိလီၤ. အန့ၣ်ယဒိၣ်ထီၣ်ဘၣ်စံၣ်စံၣ်လီၤ ပှၤမ့ၢ်မီၢ်တကါဒီး ဟဲထံၣ်မီၢ်တကါကျိအကျဲ ပကွၢ်မၤတီတဘၣ်လၢၤ ဆိကမိၣ်တၢ်မ့ၢ်လၢပတပျံၤပျံၤလီၤ ပှၤတဲလီၤမီၢ်တကါ ကါပတသ့ၣ် ပဟဲထံၣ်လၢဖဲသလါဖဲ 99 လီၤ. ယၤန့ၣ်ယထံၣ်အီၤမီၢ်တကါဖဲန့ၣ်လီၤ. ယဟဲဖၠးယခီၣ် ယလဲၤထီၣ်ဖၠးယခီၣ်လၢကံၢ်မဲ ယခီၣ်ဒ်န့ၣ်ကဲအူအီၤကဲဘူးယါအံၤဒီး ပှၤစူၣ်ဘျၢလီၤ ပှၤဖှဲးတဲာ်ဘၣ်ယါအံၤ ဒီးယဆိကမိၣ်လၢယဖိမါအိၣ်ဘၣ် ယဟံးယမါန့ၣ် ပုၢ်ဝဲၢ်မုၢ်ဖါတံၢ်တနီၤထံၣ်ထံၣ်ယၤလၢ ယကဃိးပှၤဖိမုၣ် ယကဃိးပှၤဖိခွါဒီး ယတၢ်တလၢတၢ်ပှဲၤတအိၣ် ယတကျိးတကျးဘၣ် ဒီးမုၢ်တနံၤန့ၣ်ဒီး ပှၤထံၣ်ဆံးယၤ ပှၤတဲယၤသီၣ်မျိုးမျိုး ဒီးပှၤလၢအထံၣ်တၢ်ဂၤန့ၣ် လၢအတဲယၤဂၤန့ၣ် မုၢ်တနံၤန့ၣ် အမဲာ်ဆှးလၢယၤလီၤ သူအီၣ်ဘၣ်ကယၤ ယတၢ်လၢ် တၢ်ဘူၣ်တၢ်လၢ်မ့ၢ်တအိၣ်ဘၣ်န့ၣ်က့ဒီး ယတိၢ်ဘၣ်လၢယမိၢ်ဂ့ၤပၢ်ဝါ ယခိၣ်နၢ်လၢအဂ့ၤဝါဒီး ဒ်သိးလၢညါယအိၣ်ဒီးတံၤဘဲဝါဖီပှၢ်လၢ သုးခိၣ် ပကိးနၢ်ဖိလိၤလၢညါန့ၣ် အဝဲဆှၢယၤလၢကသံၣ်တၢ်မၤလိဒီး ယမၤလိတၢ် ယတၢ်ကွၢ်ကူၣ်သ့မ့ၢ်တအိၣ်နာ်က့ ဒိၣ်ဒိၣ်မုၢ် ယဂုာ်ကျဲးစၢးမၤလိတၢ်ဒီး ယမုၢ်ဂၤဖါတံၢ်သူအီၤ ယအိၣ်ဒီးယဖိမါမုၢ်ဂၤဖါတံၢ်လၢအတဲယၤဒ်န့ၣ် ဖးသူအီၣ်ဘၣ်ကယၤဘျီန့ၣ် တဲယၤဘူၣ်နီတဂၤလၢၤဘၣ် မဲာ်ဆှးလၢယၤကိးဂၤလီၤ. အဃိသတးန့ၣ် တၢ်လၢယအဲၣ်ဒိးတဲ တၢ်လၢယလဲၤခီဖျိ ပှၤကညီတဂၤန့ၣ် ထံၣ်ဆံးအီၤတဘၢဘၢန့ၣ် နတဲသရီပာ်တဘၢဘၢန့ၣ် မ့မ့ၢ်ဝဲလၢကစၢ်ယွၤယူၢ်ထီၣ်ထီန့ၣ် နသးကလဲၤစံၣ်ဖျဲးဟီ အဃိသတးန့ၣ် တၢ်လၢယၤန့ၣ် ယတၢ်လဲၤခီဖျိန့ၣ် ယတဲလီၤ ယတဲမး ယဲသုန့ၣ် သုနာ်အီၤ သုကဆိကမိၣ်လၢယအူကလံၤလၢ social media လီၤ. သုဆိကမိၣ်လၢယအူကလံၤ social media လီၤ. ယတအူကလံၤဘၣ် တၢ်လၢယလဲၤခီဖျိ ယယီၤဖးကွၢ်ဟီ ယမဲာ်တဲဒၣ် တဲဝံၤသးနီ ယလုၢ်အီၣ်သးနီတပှဲၤဘၣ် ခဲယမၢကုၢ်အီၣ်သး ယန့ၣ်ထီၣ်ကွၢ်သီသီဒီး ပှၤကွၢ်ဃီန့ၣ်မ့ၢ်ပှၤတဲနၤလံတကံဒီး နာ်က့ ယဆီၣ်လီၤသး ယအိၣ်ကစုဒုလီၤ. ပှၤတဲဒ်လဲၣ်တဲလဲၣ် ယကဆီၣ်လီၤသး ယဘါထုကဖၣ်လီၤ. ဒီးမုၢ်တနံၤဖဲလဲၣ် ပှၤတဲယၤသ့ၣ်တဖၣ်လဲၤပာ်က့ၤအမဲာ်သၣ်ဖဲလဲၣ်, ဒီးသူအီၣ်ဘၣ်က့ၤယၤ တၢ်လၢ် ကစၢ်ယွၤဟ့ၣ်ပှၤကညီတၢ်လၢ်တဂၤတဂၤတဒ်သိး တၢ်ဟ့ၣ်သါတဂၤတဒ်သိးဘၣ်. ယဖိအပူၤကွံာ်ယတဲလၢယဖိမၤတကဲ သးပနီၣ်သး ယဟုးဒီးလၢယဟုးလၢ် ယကိးထီၣ်ကစၢ်ယွၤ လၢယဘါထုကဖၣ်ဝံၤ ပလံာ်လီၢ်ခံဂဲၤလိာ်ကွဲလီၤ. အန့ၣ်န့ၣ် သးပနီၣ်နကိးဟူနီတထံၣ်ဘၣ်. နကၠိအဘ့ၣ်တကိးဘၣ်, နကၠိအနၢ်တကိးဘၣ်. ကၢ်ဘဲလဲၣ်ခရး ပကိးထီၣ်ကစၢ်ယွၤစံးဆၢ ယလဲၤကွၢ် ယဖါတံၢ်ပူၤလါပှဲၤဖိလၢညါ သးပနီၣ်သးခံနွံ အဆံၣ်ဒၢကၢပသ့ဟၢဖၢကပိာ်ဖးအံၤ ဘူးဆဲရဲခရး အပၢ်တဝံၤန့ၢ်အဆံၣ်န့ၣ်ထီၣ်ဝဲတန့ၢ်ဘၣ်. ယလဲၤတုၤ ယသူကွၢ်တံၢ် နဲနကဲပှၤသူခိၣ်, ယဲယကဲပှၤခရံာ်ဖိ, ယဘါထုကဖၣ်လၢနဖိဂီၢ်နအဲၣ်ဧါ. တဲဝဲသးဝဲသးအဲၣ် သးနာ်တၢ်ခဲလၢာ်လီၤ. ဒီးယကိးထီၣ်ကစၢ်ယွၤ, ပှၤတဂၤခံနွံ ကသံၣ်သရၣ်လဲၤဟဲက့ၤမၤတသ့လၢၤဘၣ်, အမိၢ်ပၢ်ဘိၣ်အီၤလၢတၢ်ကံးညာ်ဝဲပာ်ဝဲလၢတၢ်ဃၢၤလံ. ပှၤတဂၤခံနွံတုၤလၢသၢနွံလီၤန့ၣ် တီၢ်တၢ်အီတၢ်န့ၣ် နဆိကမိၣ်ကွၢ်, ဒီးဆံၣ်ဒၢတၢ်ကၢဆံၣ်ဆါဝဲတသ့သးပနီၣ်သးဘျီ, နလဲၤအမိၢ်ပၢ်လဲၤဘုၣ်ထီၣ်ဖီၣ်ဆီတကျးဒၣ် နလဲၤဟဲကွၢ်ဂီၢ်နၤတက့ၢ် နလဲၤဒွးလီၤမ့ၢ်အိၣ်ဒီးဟဲကွၢ်ပှၤလီၤမ့ၢ် ပမၤသ့တသ့န့ၣ် အသးန့ၣ်ကအိၣ်လီၤလီၤ. အဝဲကလဲၤဘုၣ်ထီၣ်ဖီၣ်ဆီဒီးကျိာ်ပာ်လီၤအဖိတဂၤလၢဒၢးတဂၤလီၤ. နလဲၤကွၢ်ဒီးပှၤတဂၤဒၣ်အိၣ်ဒီးထဲစုဒ့ကျီအိၣ်အဃံတဒ့ဒီး အဟၢဖၢဖျၢၣ်ဒၣ်ကဲပှၤအူဖိဘိၣ်ဘီ အဘ့ၣ်ကပီၤရံၣ်ရူၢ်လီၤဒီး သးပနီၣ်သးတၢ်တုၤလၢသၢနွံနီၤဘၣ်, ပလဲၤပမၤမလဲၣ်. ယလဲၤယသူကွၢ်ညါ ယဘါထုကဖၣ်နတူၢ်လိာ်သ့ဧါ, သ့တဲဒၣ် သးဝဲသးကဲပှၤသုးခိၣ်န့ၣ် ပှၤဘါယွၤသးအဲၣ်လီၤ. ယလဲၤတုၤန့ၣ် ယကိးထီၣ်ကစၢ်ယွၤ ယတဲလၢကစၢ်ယွၤဧၢ အအံၤနဖိလီၤ. မ့ၢ်တကဲဘၣ်ဒံးက့ အမိၢ်ပၢ်မ့ၢ်တကဲဘၣ်ဒံး ပှၤလၢအစူၢ်က့ၤနာ်က့ၤနီၤက့ဒီး နကလုၢ်ကထါတဲပှၤ နအဲၣ်ဟီၣ်ခိၣ်ဖိလီၤ. ဒီးပှၤတဂၤအံၤအဖိသၢဂၤလီၤ နဟ့ၣ်သးအဖိသၢဂၤန့ၣ်ဒီး ကကဲထီၣ်တၢ်သးခုလံ. ဒီးခါဆူညါန့ၣ် ကမ့ၢ်ပှၤလၢအသးခုဒိၣ်န့ၢ်အံၤန့ၣ်ဒီး လီၣ်ဖျါထီၣ်နစိနကမီၤ. ယဖုလဲၤဟဲဖၢရဲၣ်ရဲၣ်, တၢ်ဟဲဖၢဖျၢၣ်ဒၣ်ကဲ တၢ်ဆံၣ်ဒၢကၢဒၣ်, အပၢ်တဝံၤနံၣ်သၢအဆံၣ်ဒ်သိးကထီၣ်ဂီၤန့ၣ် အပၢ်ဒွးလၢသးပနီၣ်သးခီဖျိဆံၣ်ဒၢကၢရၤတလၢအဃိ အပၢ်ဝံၤသံအဒံၣ်တဘိ လုၢ်သံလဲၤကၠီလံာ်ဘိကဲထီၣ်မ့ၢ်ထီၣ်ကလဲာ် လုၢ်သံထီၣ်သူကၠီ ဝံၤန့ၢ်ဘၣ်ဆံၣ်ဒီး ဝံၤလၢလါထးခိၣ်လီၤဒီး မၤတသ့လၢၤဒီးဖိသၣ်ဒီး အိၣ်နွံနံၣ်ဖိဒီး ယလဲၤတုၤယမၤဒ်လဲၣ် ဒ်သိးယတဲဝဲ ယဘါထုကဖၣ်, ဒီးယဖုလဲၤဟဲဖၢ, လၢယဘါထုကဖၣ်ဝံၤ ယထုးထီၣ်ဝဲက့ၤယစုန့ၣ် ဆံၣ်ဆါလီၤတထံၣ်န့ၣ် တလီၤဆီမ့ၢ်ပှၤဖီၣ်ဖျိထီၣ်ဆံၣ်ဒၢဘၣ်, ချီၣ်ပူၤန့ၣ် လီၤပသ့ဘီဖးပှဲၤထးဆံၣ်ဆါလီၤန့ၣ် ဟဲဖၢဘံၣ်ပျၢ်လံက့ၤ နဘျီဒီးယတဲအပၢ်, ယကဆဲးကသံၣ်, ဒီးယဆဲးလီၤကသံၣ်လီၤတဝာ်သ့ၣ်နီၣ်ထီၣ်သး, ဒီပုၢ်ဝဲၢ်, သုနာ်တၢ်မနုၤလဲၣ်. ဒီးသုကဲထီၣ်ပှၤခရံာ်ဖိမ့ၢ်ဂ့ၤ, သုတကဲထီၣ်ပှၤခရံာ်ဖိမ့ၢ်ဂ့ၤ, သုကဘၣ်တဲအဲၣ်လိာ်သုသးဘၢဘၢလၢ် သုတၢ်လိၣ်ဘၣ်ထံလိၣ်ဘၣ်ကီၢ်န့ၣ် အလီၢ်လၢ သုးခိၣ်ကျၢၢ်နဒါကန့ၣ် သုးခိၣ်ကျၢၢ်နဒါတဲသုကန့ၣ် KTLA တဲကန့ၣ် KNA ကန့ၣ် KNDF တဲကန့ၣ် သုကန့ၢ်သါတၢ်အဂီၢ်န့ၣ် တညီဘၣ်, တညီဘၣ်. သ့ၣ်နီၣ်ထီၣ်က့ၤ သုပှၤကလုာ်သုးမုၢ်သံၣ်ဘိသံသ့ၣ်တဖၣ်န့ၣ် သုကပာ်လၢတၢ်မနုၤလဲၣ်. ဆိကမိၣ်, ဆိကမိၣ်, ပာ်လုၢ်ပာ်ပှ့ၤလိာ်သး ပာ်ဒိၣ်သုတၢ်စူၢ်တၢ်နာ် တဂၤတဂၤလၢသုတၢ်အိၣ်မူပူၤဒီး ဃ့ကညးတၢ် လၢတဂၤလၢအလီၢ်သနၢၣ် စံးအၢစံးသီလိာ်သးထဲန့ၣ်ဘၣ်လံ. ပဝဲထံဖိကီၢ်ဖိနာ်က့ပလိၣ်, သုးမုၢ်သံၣ်ဘိတနီၤနာ်က့လိၣ်, ထံဖိကီၢ်ဖိနာ်တဂၤလိၣ်, ကွၢ်ထံက့ၤ တဲဘၣ် ပတဂၤတဂၤတၢ်စူၢ်တၢ်နာ်အမိၢ်လံၤမိၢ်ပှၢ် ဆီၣ်လီၤသုသး, ဒီးထီဒါမုၣ်ကီၤလံၢ်ကဃ့ၢ်ထီၣ်ကွံာ်လၢသုအိၣ် တၢ်အၢတၢ်သီသ့ၣ်တဖၣ် လံာ်ယၤကိာ်တဲဝဲ, ဒီပုၢ်ဒီဝဲၢ်, ဘၣ်လံ. သုးခိၣ်ဒးဘီယွၤထီၣ်ကျိခးကဘီယူၤဒၣ်လဲာ်န့ၣ် ဟဲလၢမတၤအိၣ်လဲၣ်. ဒီးသုးခိၣ်ဒးဘီန့ၣ်မ့ၢ်မတၤတဂၤလဲၣ်. ဒီးသုးခိၣ်ကျၢၢ်နဒါန့ၣ်မ့ၢ်မတၤတဂၤလဲၣ်. KTLA မ့ၢ်မတၤတဂၤလဲၣ်. သ့ၣ်ညါသုဟဲအခီၣ်ထံးခီၣ်ဘိ, ဒီးပာ်လုၢ်ပာ်ပှ့ၤလိာ်က့ၤသုသး ဃူလိာ်ဖိးလိာ်က့ၤသးဒီး ဒ်သုဆၢမုၢ်လၢ်သးလီအသိးန့ၣ်ဒီး သုဒိးန့ၢ်လီၤ. မ့မ့ၢ်လၢကျဲတဘိသုမ့ၢ်မၤလီၤကါအံၤန့ၣ် 75 နံၣ်န့ၣ် ကတုၤအဘျီ 7000 ခါဆူညါန့ၣ်ဒီး ပတၢ်မံမီၢ်တတုၤဒံးဘၣ်, ပတၢ်မုၢ်လၢ်ကွၢ်စိတတုၤဒံးဘၣ်. ပာ်သူၣ်ပာ်သးတကီး, အဆၢကတီၢ်ဘၣ်လံဃူလိာ်ဖိးလိာ်သး. သုမ့ၢ်တဲန့ၣ်, မ့ၢ်တဲန့ၣ်, ထံကျဲကီၢ်ချၢတဲအံၤလိာ်ဆိးက့ဒၣ်, ပလိၣ်ဘၣ်တၢ်ဃူတၢ်ဖိး, ယဟးလူၤကွၢ်ပှၤ Facebook တနီၤနီၤ တီၣ်ထီၣ်တၢ်ဂီၤတၢ်ဖီၣ်ကွဲးလံာ်ကွဲးလဲၢ်, တကဲထီၣ်တၢ်ဂံၢ်တၢ်ဘါနီတမံၤဘၣ်. အဃိသတးန့ၣ် လၢအပူၤကွံာ်န့ၣ် ယဲနာ်က့ ယတတဲပှၤဂၤ ယနီၢ်ကစၢ် ယဟးကွၢ်တၢ်ကစီၣ်အါမးန့ၣ် ကဲထီၣ်လၢတၢ် comment လၢယဖီခိၣ် ယအဲၣ်ဒိးဟ့ၣ်ဆၢတၢ်ဒ်ပှၤဂၤဟ့ၣ်တၢ်အသိး, ယက့ၤကွၢ်ကျဲတဘိအံၤန့ၣ်ဒီး တမ့ၢ်တၢ်လၢအကဲဘျုးလၢယပှၤကလုာ်အဂီၢ်ဘၣ်. ပှၤဂၤမ့ၢ်သံယၤလၢထွံၣ် ယမ့ၢ်သံအီၤလၢထွံၣ်န့ၣ် ယမ့ၢ်တၢ်ဒ်သိးဒီးအီၤ, ဒီးထွံၣ်ဒ်မ့ၢ်မၤကိကိကိ ယမ့ၢ်မၤကိကိကိန့ၣ် ပှၤမ့ၢ်အိၣ်လၢအဟၢတဂၤ ပှၤမ့ၢ်နၢ်ဟူန့ၣ် ပှၤဆိကမိၣ်ထွံၣ်ဒု ထွံၣ်မၤတၢ်သီၣ်ခံဒု အဃိသတးန့ၣ်ဒီး ပသုတမၤတၢ်လၢအဂ့ၤအီၤန့ၣ်ဒီး ဆိကမိၣ်သကိး ပလိၣ်ဘၣ်တၢ်မနုၤလဲၣ်. နၤမ့ၢ်ဂ့ၤ ယၤမ့ၢ်ဂ့ၤ, အဆၢကတီၢ်ဘၣ်လံ ဃူလိာ်ဖိးလိာ်သး ဘါထုကဖၣ်လိာ်ဂီၤ တဂၤလၢတၢ်စူၢ်တၢ်နာ်, ဒီးသ့ၣ်နီၣ်ထီၣ်က့ၤ ပသုးမုၢ်သံၣ်ဘိအတၢ်သံသ့ၣ်တဖၣ်အံၤ, ပာ်လုၢ်ပာ်ပှ့ၤအီၤ သုးလၢအလီၤလူသ့ၣ်တဖၣ်အံၤ, ပမ့ၢ်သးလီပပှၤကလုာ် ပသုးမုၢ်သံၣ်ဘိန့ၣ်ဒီး ခိၣ်နၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ ကွၢ်ထံက့ၤ, ပတဲလၢပအဲၣ်ပပှၤကလုာ်, ပဒုၣ်ပဒါမၤသံပှၤကန့ၣ်ဒ် ပမၤသံလိာ်ပသး, ဆိကမိၣ်က့ၤတၢ်ဝဲန့ၣ်, ယအဲၣ်ဒိးတဲတၢ်, ဒီးတဘျီဘျီန့ၣ် ယကဘၣ်တဲတၢ်န့ၣ် ယတဲမးတမုာ်လၢၤဘၣ်. လၢယဟးကွၢ်တၢ်ကစီၣ် ယဟးကွၢ် ပှၤကွဲး comment ဒီးလၢပှၤ Facebook တဖျၢၣ်ဘၣ်တဖျၢၣ်, တဘျီဘျီန့ၣ် ယကဘၣ်တဲဘျီတၢ်ကၢၣ်တဲတၢ် ဒီးတတဲဒီးတသ့ ပမ့ၢ်ပှၤတကလုာ်ဃီ, ပပှၤကလုာ်တၢ်ဟီၣ်တၢ်ယၢၤဒီးမ့ၢ်ပတၢ်ဟီၣ်တၢ်ယၢၤ, ပပှၤကလုာ်တၢ်ဘၣ်မိၣ်ဘၣ်မးဒီးမ့ၢ်ပတၢ်ဘၣ်မိၣ်ဘၣ်မး. အဃိသတးန့ၣ်ဒီး လၢကျဲတဘိအံၤ ယကဃုတၢ်တိစၢၤမၤစၢၤလၢယပှၤကလုာ်အဂီၢ် ယဃုက့ၤတၢ် တၢ်ကၢၣ်က့ၤသးခဲလၢာ်လီၤ. အဃိသတးန့ၣ်ဒီး အပူၤကွံာ်န့ၣ် အပူၤကွံာ်ယတဲဘျီလံ ပှၤတဲယၤလၢ တၢ်မ့ၢ်လိာ်န့ၣ် တလါတဘျီဟဲ ဃ့ ဟဲလၢပအိၣ် လၢတၢ်အိၣ်သးဒ်အဖီခိၣ်ဘျီန့ၣ် ယဟးဃ့တၢ်တမုာ်ဒီး နမ့ၢ်တဲလီၤန့ၣ် ပှၤတဲဆၢက့ၤလီၤနၤ နသးမၤစၢၤမၤမနုၤခိၣ်နၢ်တၢ်ဃူတၢ်ဖိးတအိၣ် သုးမုၢ်သံၣ်ဘိတၢ်ဃူတၢ်ဖိးတအိၣ် မၤစၢၤ နာ်က့အဘျုးတအိၣ်ဘၣ်. ပမ့ၢ်မၤစၢၤမၤစၢၤလီၤ ပှၤလီၤဒ့လီၤတီၤ ပှၤမုၢ်မ့ၢ်ပူၤဃဲနီၢ်နီၢ်န့ၣ်ဒီး ပကနံၣ်ဘူးနံၣ်တီၤဒံး မၤစၢၤလၢပပှၤကလုာ်ပလီၢ်ကီလၢတၢ်ဃူတၢ်ဖိး ပလီၢ်ကီလၢ ပကအိၣ်ဒီးအခွဲးယာ်ဒီး ပဒ့မၤဒ်အံၤလိာ်သး ပဒ့မၤဒီးဒ့ဝ့ၢ်ဖးလိာ်သး နမၤစၢၤန့ၣ်ဖုန့ၣ်ဖုကွၢ်တမုာ် နမၤစၢၤန့ၣ်ဖုန့ၣ်ဖုကွၢ်တမုာ် တၢ်အဖုအရးတလၢ အဃိသတးန့ၣ်ဒီး အပူၤကွံာ် တၢ်လၢယအဲၣ်ဒိးတဲလၢတၢ်အါတစှၤန့ၣ် တၢ်ခဲလၢာ်ခဲဆ့န့ၣ် လိၣ်လၢအခိၣ်သ့ၣ်, ဘၣ်ဆၣ်ပှၤတဲတအ့လၢအခိၣ်သ့ၣ်, နွဲၣ်လၢအခိၣ်သ့ၣ် တအ့လၢအဖံ ပှၤတၢ်လိာ်ကွဲ ဖိသၣ်လိာ်ကွဲ သးပှၢ်လိာ်ကွဲ ဆီဒံၣ်ကျဲ, ဖိသၣ်န့ၣ်အီၣ်ဘၣ်တၢ်လၢမဲာ်ထံ သးပှၢ်န့ၣ်အီၣ်ဘၣ်တၢ်လၢအနံၤနီၤ. အဃိန့ၣ် ဆိကမိၣ်သကိးက့ၤတၢ်ကတိၤဝဲန့ၣ်ဒီး မ့ၢ်ကဘၣ်ဃူဘၣ်ပာ်ဖှိၣ်လိာ်သးန့ၣ် ပမၤလၢဒုၣ်ဒါတၢ်မၤလံ ပမၤလၢအာဏာရှင်တၢ်မၤလံဧါ, မ့ၢ်ပမၤဂီၢ်ပပှၤကလုာ်တၢ်မၤန့ၣ်ဒီး ဃံၢ်က့ၤအီၤမ့ၢ်ဘျဲၣ် ယူၢ်က့ၤအီၤမ့ၢ်နံၤ, တၢ်ကံၣ်န့ၣ်ပသ့လၢအဒိ ပသ့လီၤဆီန့ၣ် ပဘၣ်ကတိၤလီၤ. တၢ်တဲလၢနၣ်ရံၣ်အံၤန့ၣ် မ့ၢ်ဒၣ်ထဲလီၤ. မ်ယွၤဆိၣ်ဂ့ၤဘၣ်ယပှၤကလုာ်, ဒီးယွၤဆိၣ်ဂ့ၤဘၣ်ပှၤလၢအကွၢ် ယတၢ်ပီးတၢ်တဲလၢနၣ်ရံၣ်အံၤ, ယွၤကအိၣ်ဒီးသုဟံၣ်ဖိဃီဖိဒူၣ်ဖိထၢဖိ လၢတၢ်ဖံးတၢ်မၤသုလဲၤက့ၤဖံးမၤခဲလၢာ်, ယွၤကပျဲလီၤမူခိၣ်ကလူးသူၣ်ဒွဲၣ်ဝးသရၣ်လၢသုတၢ်အိၣ်မူအိၣ်ဂဲၤအပူၤတဂၤဒီးကိးနီၢ်ဂၤဒဲး, ဒီးသုကပူၤဖျဲးဘျါညါဒီးတၢ်ခိၣ်ကၠူနၣ်ရံၣ်တၢ်မဲအံၤပျဲၢ်သၢတၢ်လၢသုတူၢ်အီၤတန့ၢ်ခွါအီၤတသ့ကွၢ်တဖျါပလၢၢ်အီၤတဘၣ်သ့ၣ်တဖၣ်, ကစၢ်ယွၤကခိးသီန့ၢ်ဘၣ်သုတဂၤဒီးကိးနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးလီၤ. အမ့ၢ်တံသုးက့ယဲၢ်တၢ်ဟ့ၣ်ထီၣ်တၢ်ထံၣ် ဟ့ၣ်ခီဟ့ၣ်နီၤတၢ်မံမီၢ်လၢ နၣ်ရံၣ်ဝဲအံၤလီၤ. မ်ပှၤဒိကနၣ်တၢ်ဖိဘၣ်ဆိၣ်ဂ့ၤတက့ၢ်. တၢ်ဘျုး.